2022 နီၤ လါခံဘ့ၣ်တသီနီၤ ဝဲဒၣ် တသီနီၤ ဝဲဒၣ်အမံၤလၢအဲၣ်ဖီနီၤ အဲၣ်ဖီန့ၣ် မၤဘူၣ်ဝဲဒၣ်ယဲၢ်ပီၢ်နီၤ တၢ်တခါယဖးဖျါဝံၤလံ မ့ၢ်ဘၣ်ယၤနီၤ လၢ အမံၤလၢကီးလၤဝါတဂၤအံၤ ဝဲဝံသးစူၤနီၤ အမံၤလၢကီးလၤဝါယဖးတဘၣ်နီၤ ဝဲဒၣ်မၤဘူၣ်ဝဲဒၣ်ခံမၢဃိးပီၢ် ခံမၢဃိးပီၢ်န့ၣ် ဝဲမၤဘူၣ်ဝဲဒၣ်ပကၠီအဲၣ်စ့ဝါအစုနီၤ ကၠီအဲၣ်စ့ဝါ ထံကီၢ်ဒီးပှၤကလုာ်အဂီၢ်ဒီတဲာ်အစုန့ၣ် မၤဘူၣ်လၢတမၢနီၤ တမၢယဲၢ်ပီၢ်နီၤ ဘၣ်ယၤတမၢယဲၢ်ပီၢ်နီၤ ဝံသးစူၤနီၤ ဘၣ်ယၤကွဲးလီၤဝဲတမၢယဲၢ်ပီၢ်နီၤ မ့ၢ်လီၤန့ၣ် တမၢဃိးပီၢ်ဧါ တမၢယဲၢ်ပီၢ်ဧါ အိၣ်တၢ်ခံထံၣ်န့ၣ်နီၤ ဝံသးစူၤ မ့ၢ်လီၤန့ၣ် ဝဲဒၣ်လၢယနီၢ်မုၣ်တဂၤအံၤနီၤ တကပာ်ဖျါမံၤဘၣ်နီၤ အဝဲ ကွဲးလီၤမံၤလၢကီးလၤဝါယဲၢ်လီၤနီၤ မၤဘူၣ်န့ၢ်ဝဲ အဝဲဒၣ် အဝဲမၤစၢၤဝဲဒၣ်ယဒ့မုၣ်နီၤ ယဒ့မုၣ်ဘၣ်ဆၣ်လၢ ကီးကရံးတၢ်ဒုးလၢသဝီလီၢ် အဝဲဒၣ် ဝ့ၢ်လီၢ်လံၤနီၤ တၢ်မြို့ဟောင်း တၢ်လၢမြို့ဟောင်းန့ၣ် ပမ့ၢ်ကိးလၢပှၤကညီတၢ်ကတိၤန့ၣ် မ့ၢ်လၢဝ့ၢ်လီၢ်လံၤ အဝဲဒၣ်ထံကီၢ်ဒီးပှၤကလုာ်အဂီၢ် ဝဲလဲၤထီၣ်တၢ်မဲာ်ညါနီၤ ဝဲဒၣ် ပှၤခးဘၣ်အစု ပှၤခးဘၣ်အစုန့ၣ် ယဒ့မုၣ်အီၤန့ၣ် ဝဲသူၣ် မ့ၢ်လီၤယတဲလီၤဝဲန့ၣ် ဝဲနီၢ်တဂၤန့ၣ် သူၣ်အိၣ်သးအိၣ်န့ၣ် ဟဲမၤဘူၣ်လီၤ ကမၤဘူၣ်န့ၢ်နီၢ်မုၣ် ဒ့မုၣ်ဂၤန့ၣ် အတၢ်အိၣ်ပှ့ၤတမၢနီၤ ဒ့မုၣ်ဂၤန့ၣ် တၢ်အိၣ်ပှ့ၤတမၢ ပှၤခးဘၣ်အစုဖဲန့ၣ်မ့ၢ်နီၤ တမၢနီၤ အတၢ်အိၣ်တၢ်ဖီၣ်ယတ့ၢ်ပၠးသုလီၤနီၤ အဝဲန့ၣ်န့ၣ် ပဒီပုၢ်ဝဲၢ်စီၤအဲၣ်ကညီနီၤ အဝဲဟဲမၤဘူၣ်လီၤဝဲတမၢနီၤ ဒီးစီၤအဲၣ်ထူနီၤ စီၤအဲၣ်ထူန့ၣ် မၤဘူၣ်လီၤဝဲသၢမၢနီၤ မ့ၢ်ဘၣ်ဆၣ်လၢကၠီၣ်ခဲ ကၠီၣ်ခဲနီၤ ကိးလၢကိးမံၤတကုလီၤနီၤ ကိးလၢကၠီၣ်ခဲ မၤဘူၣ်လီၤဝဲဒၣ်သၢပီၢ်နီၤ လၢစီၤလံၣ် အမံၤလၢဝဲတဂၤ စီၤလံၣ်န့ၣ် မၤဘူၣ်လီၤဝဲတပီၢ်နီၤ လၢ ဖျၢၣ်အဲၣ်ဖျၢၣ် အဖှဲး အိၣ်ဝဲဒၣ်လၢညၣ်ယိၣ်နီၤ လၢညၣ်ယိၣ်န့ၣ် မၤဘူၣ်လၢ တမၢလွံၢ်ပီၢ်ဘးနီၤ ခဲလၢာ်ကစီန့ၣ် ခဲလၢာ်ကစီသ့ၣ်ပာ်တကိးတၢ်နီၤ ယကတဲလၢပိၢ်တကဲးနီၤ အိၣ်ဆူၣ်လီၤစးန့ၣ် ယမၤကူးဖျါဖျၢၣ်မုၢ်ဂဲၤမၤဘၢပဆီၣ်မး ယဝဲကၠီအဖီန့ၣ် ဂဲၤမၤဘၢလၢ်လဘ့ ယဖီထီၣ်လီၤန့ၣ် ယဝဲကၠီအဖီ ဂဲၤမၤဘၢဝဲဒၣ်ယဲၢ်ဖီဘး ယဝဲနီၢ်မုၢ်အိၣ်လၢဂၤ လၢကံၤမဲာ်လဲၣ်လၢကလဲၤကစူၤယပီးလၢၤဘၣ်ဝံသးဆၢန့ၣ် အဝဲဒၣ်မၤဘၢဝဲဒၣ်ယ သီခူအဲၣ်စ့ဝါဂီၤနီၤ လၢမီၢ်ယဲၢ်ဖီမွဲ ဂဲၤသၢဝဲဒၣ်နီၤ နံၤမၢဃိဖီ ဂဲၤသၢဝဲနံၤမၢဃိဖီနီၤ အဝဲမၤဘၢဝဲကၠီသီခူအဲၣ်စ့ဝါနီၤ မ့ၢ်လၢမီၢ်ဃိဖီနံၤမၢန့ၣ် လၢမီၢ်ဃိဖီဒီး လၢမီၢ်ယဲၢ်ဖီ လၢမီၢ်ဃိဖီမၤတၢ်ယသးန့ၣ် လၢသီဖျၢၣ်ဂီၤ လၢမၢဘး အ့ၣ်ဂိၢ် လၢစီၤအဲၣ်ကညီနီၤ ဂဲၤမၤဘၢလီၤဝဲဒၣ် ဆၢဂဲၤသးချံလၢမၢဘးန့ၣ် ဆၢဂဲၤသးချံန့ၣ် သီဖျၢၣ်ဆၢဂဲၤသးချံအဂီၤ ဆၢဂဲၤသးချံလၢမၢဘး စီၤအဲၣ်ထူန့ၣ် ဂဲၤမၤဘၢလီၤဝဲဒၣ် ဆၢဂဲၤသးချံ သၢမၢဘး ကူးဒီးမ့ၢ်လၢစီၤခဲ စီၤခဲနီၤ မၤဘၢလီၤဝဲဒၣ် သၢဖီဘး အဝဲဒၣ်မ့ၢ်လၢစီၤလံၣ် စီၤလံၣ် စီၤလံၣ် စီၤလံၣ်နီၤ လၢဖျၢၣ်နီၤ စီၤလံၣ်န့ၣ် ကူးလီၤမ့ၢ်လၢစီၤလံၣ်န့ၣ် အဝဲဒၣ်မၤဘၢလီၤဝဲလၢဖီဘး ဖျၢၣ်အဲၣ်ဖျၢၣ် ဖျၢၣ်အဲၣ်ဖျၢၣ်ကလွဲၢ် ဒ်ထံဒ်သိးပာ် ဒ်ထံဒ်သိး အသံမၤစူၤကလၢာ်လၢ ယါယၢၢ် လူယါယၢၢ်နီၤ ဒ်ထံဒ်သိး ဖျၢၣ်အဲၣ်ဖျၢၣ်ကလွဲၢ် မၤဘၢလီၤဝဲဒၣ် လၢမၢလံၤဖီဘး စံးလီၤစဲန့ၣ် မ့ၢ်ဂဲၤလီၤပျးခီဖျိလၢကိးဂၤဒဲးန့ၣ် မ့ၢ်နီၢ်သိးန့ၣ် လၢနံၤအိၣ် လွံၢ်မုၢ်ဂၤ ယမ့ၢ်ဂဲၤလီၤပျးန့ၣ် အဝဲဒၣ်လွံၢ်မုၢ်ဂၤနီၤ ဘၣ်ဆၣ်လၢယဝဲကၠီ လူၤသးထူအဂီၤနီၤ မုၢ်ဂၤယသၢဖံဝဲဒၣ် အဆီအီှံ နံၤမၢယဲၢ်ဖီဘး လူကါဆါ ဘၣ်နီၤလဲၣ်နီၤ အဝဲဒၣ်ခဲအံၤခိနီၤ မ့ၢ်လံာ်သၢပစ္စည်း မ့ၢ်လံာ်သၢဝဲဒၣ်ပစ္စည်းလၢပိာ်မုၣ်န့ၣ် ထီၣ်ဖုဝဲသ့ၣ် မ့ၢ်လံာ်သၢဝဲဒၣ် ယဝဲကၠီလူၤသးထူအဂီၤ အိၣ်ဆၢဂဲၤသးချံ အ့ၣ်ဂိၢ်နီၤ ဆီဆီလၢစဲးလၢခဲ ဒီးအဝဲမူထူ အ့ၣ်ဂိၢ်ဒီးပာ်ဝဲပဲဒီးကဲ အ့ၣ်ဂိၢ်နီၤဒီးယသီၣ်ဖူသးလၢမံၤယါခး ဂၤဂိၢ်ကဘီယူၤသူန့ၣ် ကဘီယူၤသူထဲးလီၤလၢကူတလဲၤနီၤ အသံခးဂၤဂိၢ်န့ၣ် ယထီၣ်ဖုဝဲ လၢပၢ်နီၤန့ၣ် မ့ၢ်ဝဲဒၣ် အဝဲနီၤမ့ၢ်လၢအဝံၤနီၤ အသံနီၤ မ့ၢ်ဝဲဒၣ်လၢအဝံၤနီၤ သံကဲ BGF အခါနီၤ သံကဲထဲးအီၤလၢဟီၣ်သီၣ်ဖျၢၣ်ကျါနီၤ အဝဲဒၣ် ယဖုခွါသဲးလၢပၢ်နီၤ အသံကလွဲနီၤ ယမၤမၤဘူးအသံဘံလၢဒုး ဘံလၢဒုးနီၤ သၢမၢဘး ယလီၤထီၣ်ဝဲဖးယဲအီၤန့ၣ် ယလီၤနသံကဘီ ယလီၤအသံ နသံမၤညါသိး ယဖျီၣ်အဆူလၢမွဲဘၣ် ယဖံးကဖံးပၠးအသံ အသံဘၣ်မ့ၢ်လၢမံၤလၢသိကျါ အ့ၣ်ဂိၢ်နီၤ တနီၤ ပဲဆီၣ်သၢမၢဘး အ့ၣ်ဂိၢ်ဒီး ယမၤမၢဆလံးသၢဖဲ uniform ယဲၢ်ကၢၢ် အသံ uniform လၢဝဲန့ၣ် ယဲၢ်ကၢၢ်ယဃုဖံအသံန့ၣ် uniform လၢကၢၢ်နီၤ နွဲၣ်ဖီဘျဲထီဘးလၢဃိဖီ အနီၢ်သံထိသၢသီၣ် uniform သဲးဒၣ်လီၤမၢ်ဟီ လၢမွဲလၢဟီၣ်သီၣ်ဖျၢၣ်ဘၣ် အ့ၣ်မွဲဟီၣ်သီၣ်ဖျၢၣ် uniform နီၤ လၢကၢၢ်လၢမၢနံၤဖီသၢဖီန့ၣ် ယမၤဒ်သ့ယါခီဖျိဘ့ၣ်နီၢ်သိန့ၣ် အ့ၣ်ဂိၢ်နီၤ လၢနံၤအိၣ်ဒီး လၢယ ဝဲယသီၣ်ခူမွဲစံ ယဝဲမွဲစံ အဝဲဒၣ်လူၤသးထူ အဖျဲး လူၤသးထူအဖျဲးလၢဂၤ အိၣ်လီၤမီဝါန့ၣ် အိၣ်လီၤမီဝါထီစ့ယိၣ်န့ၣ် လၢမွဲဘၣ်သ့ၣ်နူၤသ့ၣ်နါမွဲအံၤဟီ လူၤသးထူအဖျဲး လူၤသးထူအဖျဲးနီၤ, ထီစ့ယဲၢ်နီၤ ခိကၠိ ယမၤဘူးဝဲဒၣ်, ယသၢဘ့ၣ်ဝဲဒၣ်ဆမၤဘူး ယဲၢ်မ့ၢ်ဘၣ်န့ၣ် ယတ့အီၤဘၣ်စဲးနသ့ဒါလီၤ လၢနီၤသ့, ခဲမူခိၣ်နီၤ ဟလံၤသၢပျ့စံအထိၣ်သဲးထီၣ်ဖုဝဲနီၤ ဟမဒူဒ်တၢ်ပၢဟမတ့ပျီနသ့လီၤဆီလီၤဆီန့ၣ် လၢနီၤသ့, ယမၤဒုးသ့ၣ်ညါသးခမျၢၢ်အိၣ်လၢထံ ဘၣ်ကနီၤနီၤလီၤဝဲဒၣ် ဟလံၤမၤဘူးနသ့ဆၢ နသ့လံာ်သၢပဲဆီခီလဲၣ် ထဲခီလဲၣ် နသ့ဟဒါအ့ဒီး အ့ၣ်ဂိၣ်ဒီး နံၤထံလၢထံ အဝဲ အထီၣ်အထါအိၣ်အ့ၣ် အ့ၣ်ဂိၣ်သ့ တချ့ နဃုဆၢနီဆၢနီလဲၣ်န့ၣ် ယမၤယါသးထီၣ်ဖုအကိးဂၤဒဲးန့ၣ် အဝဲဒၣ် ပျ့စံနီၤ ယဃုအါမ့ၢ်စံန့ၣ် ယဖူအီၤကလဲၣ်နီၤ ယကဲဖျၢၣ်ဖူစီၤဖူလၢဂၤနီၤ ယဖူအီၤကလဲၣ်လၢဒုးန့ၣ် ယမၤဆၢလၢပမ့ၢ်စံန့ၣ် လၢနီၤသ့နီၤ ဟဘၣ်ယူသးစံ ဟတ့ဆၢယိာ်မ့ၢ် ဂ့ၤယၤလၢဂ့ၤယၤနီၤ ယအီၣ်နီၤခဲဖး လၢနီၤသ့ အခဲဃိနီၤ ယမတ့အီၤလီၤဆ့လီၤန့ၣ် တချံတသးသ့ ယမတ့လီၤဆ့လီၤ လၢမံၤအါနီၤ ယဆိကမိၣ်ယတ့ လၢနီၤသ့ ယမတ့ အခါနီၤ ယမတ့ ယကတိၤ ယအ့ၣ်တ့ဆၢအါအါနီၤ ယဖျၢၣ်ပူၤနီၤ မဘျီသးစံ နံၤထံလၢထံဒီး အဝဲဒၣ် ဟတ့ဆၢအါအါနီၤ ဘၣ်ကနီၤနီၤဟီ ဟသၢပျ့စံအါမ့ၢ်နီၤ ဟကတိၤဖဲဟသီဖျၢၣ်ဂီၤန့ၣ် မၤတ့ လၢနီၤသ့ အိၣ်လၢထံဒီးဟီ အဝဲဒၣ် အဝဲလၢဒုး အဝဲလၢဖှဲသ့ အဝဲလၢဖှဲသ့ခးဆဲးယံၤလီၤ အဝဲလၢဖှဲသ့မ့ၢ်ခးဆဲးယံၤလီၤန့ၣ် အဝဲဒၣ် ယၤနဲၣ်အဖျဲး ယၤနဲၣ်အဖျဲးလၢခးဆဲးလၢပၢ်န့ၣ် ယဆိကမိၣ်ယမၤ မၤဘူးဝဲဒၣ် ယလံၤမၤဘူးဝဲဒၣ်ဆၢနီၤလဲၣ် ထီၣ်ပူၤဝဲဒၣ်ဆၢနီၤ တံၤန့ၣ် ယမၤဘူးဝဲဒၣ်ဆၢနီၤ ဝဲဒၣ်ဆၢခး MPG ကဲချဲဒၢတၢၢ်နီၤ သၢတၢၢ်န့ၣ် ကဲချဲဒၢတၢၢ်အတၢၢ်နီၤ သၢတၢၢ်န့ၣ် ကဲအတၢၢ်လၢအထီၣ်လၢဒုးနီၤ သၢတၢၢ် အ့ၣ်ဂိၣ်နီၤ ဒဲးဝဲဒၣ် equipment နီၤ မ့ၢ်ယဲၢ်ကၢၢ် မ့ၢ်သၢကၢၢ်န့ၣ် ယသးနီလီၤ မၤနီၤ ယသးသၢကၢၢ်ဒီး သၢကၢၢ် ယဲၢ်ကၢၢ်တနီၤလီၤ. အဝဲဒၣ် server equipment ဟီ လၢမ့ၢ် server equipment ဖျၢၣ်သ့ၣ်ညါလီၤ ဒူခူသးဆၢဆီၣ် ဒူခူသးလၢဖျၢၣ်လၢဖျၢၣ် အိၣ်လၢမၤဒၣ်အ့ၣ် ဆလၢဒုးနီၤ ယမၤဘူးဝဲ အိၣ်ယီၤန့ၣ် အ့ၣ်ဂိၣ်နီၤ လၢယဖုမုၢ်နီၢ်အဲၣ်မိၢ်သ့ၣ် ယမၤဘူး uniform နံၤကၢၢ်န့ၣ် ဖျၢၣ်သ့ၣ်ညါလီၤ ယဖုမုၢ်နီၢ်အဲၣ်မိၢ်နီၤ ယဝဲ ဘၣ်ကူးလၢဝဲၤနီၣ်ဃီန့ၣ် ယကူးလၢဝဲၤနီၣ်ဃီ ယဝဲၤနီၣ်အဲၣ်မိၢ် ယမၤဘူး uniform နံၤကၢၢ် ယဂဲၤလီၤပျၢ်ခမျၢၢ်သကိးဂၤန့ၣ် အဝဲဒၣ် ပဲဆီၣ်နီၤကၢတနီၤလီၤဝဲဒၣ်တနီၤ နံၤလၢဘျဲၣ်အီၤ ပဲဆီၣ်နီၤလီၤစဲးလဲၣ် ပဲဆီၣ်နီၤ လီၤဝဲတနီၤနံၤလၢ အ့ၣ်ဂိၣ်ဒီး နံၤလၢ လၢနံၤယိာ်ဒီး ဘ့သိးယမလီၤပျၢ်န့ၣ် ဘ့သိးယလီၤပျၢ်န့ၣ်သ့ၣ် လီၤနံၤလၢအ့ၣ်ဂိၣ်ဒီး ဆၢမလံၤသၢဆၢဆါနီၤ ဟမဃုအဆီအဆီအီၤ မူခိၣ်ယဝဲကၠီၣ်လူၤသးထူဂီၤ အိၣ်ဆၢမံယါနီၤ အိၣ်ဆၢလီၤနီၤ ခီကဲနီၤ ယလီၤပျၢ်ဒ်န့ၣ်သ့ဒ်အ့ၣ်န့ၣ် ယလီၤပျၢ်သ့ဒ်အ့ၣ် လူၤသးထူအိၣ်ဆၢလီၤခီကဲလဲၣ်နီၤ သ့ၣ်နၤအ့ၣ်ဖိမီန့ၣ်သ့ၣ်သ့ၣ်ညါလီၤ လၢနီၤသ့ၣ် အဝဲအိၣ်ဆၢလီၤခီလဲၣ် ယလီၤပျၢ်န့ၣ်သ့ၣ် ဆၢမလံၤသၢဖံးသ့ၣ်ဆၢအီၤတနီၤ ခဲကိနီၤ အဝဲဒၣ်ဟမၤ ခဲခိၣ်ခဲတကူၣ်ခိၣ်သ့ၣ်ညါန့ၣ် ဟမၤထီၣ်ဝဲဆၢအီၤဆၢအီၤ လၢကဲလၢခဲ ဘ့သိးဟဝဲဒၣ်ဟမၤလဲၣ် ဘ့သိးဖျၢၣ်မၤဟမၤလဲၣ်န့ၣ်ယါဟးဂီၤပ့ၢ် အဖျဲးသ့ၣ်မၤဖံး အဝဲဒၣ် အီၣ်ဝဲဒၣ်ဒီးအထံးဒီးအဖျဲးဒီးအထံးအသိးနီၤန့ၣ် လၢနီၤသ့ၣ် အဝဲသဲသဲသ့ၣ်အဖျဲးအိၣ်သးလီၤ နံၤသၢလံၤဂၤယဲၢ်ဂၤန့ၣ် ထီၣ်ဖုဝဲ လၢမံၤညါခါနီၤ ကဆါဘၣ်သးလံ ဆၢမံၤညါလၢလံၤအခိၣ်ကၠိနီၤ ခါယိာ်သ့ၣ်ဝဲအိၣ်ဆၢမံၤညါလီၤန့ၣ် ဝဲကၠီၣ်လူၤသးထူနီၤ အိၣ်ဒီး အဝဲအိၣ်လၢနီၤသ့ၣ် ဘ့သိးယလီၤပျၢ်နီၤသ့ၣ် အိၣ်လၢနီၤသ့ၣ် အဝဲမ့ၢ်အိၣ်ဘ့သိးလၢအကိးလွဲလၢဝံၤခါ အဝဲမၤဝဲဒၣ်ကိးအမံၤ မွဲအ့ၣ်ဟီ အဝဲဂဲၤထဲး အိၣ် KNDO လီၤ အဝဲ ဆူထဲးကူနီၤ KNDO လီၤန့ၣ် ဖျိအီလဲၣ်အီၤ တစ့လၢပယီၤခါယိာ်န့ၣ် အဝဲ BGF လၢဂဲၤထဲးလၢပၢ်သ့ၣ် အသ့ၣ်အီလဲၣ်အီၤ ယဲသိးစံးလီၤ KNDO KNLA KNU အီလဲၣ် ကိးပၤနၢ်ပၤတစ့လီၤဆဲလီၤန့ၣ် ဘၣ်ဆၣ်လၢ BGF နီၤသ့ၣ်အီကံထီန့ၣ် မ့ၢ်နီၤ လၢ ဟဝဲဒၣ်လၢဖုစၢ်လိသ့ၣ် အသ့ၣ်အီလဲၣ်ဝဲစံးလီၤန့ၣ် လၢနီၤသ့ၣ် မ့ၢ်အီလဲၣ်ဝဲစးခါလဲၣ်နီၤသ့ၣ်ယါဒ်န့ၣ် အီလဲၣ်ဝဲစံးလီၤန့ၣ် ယါယါနီၤ အဝဲနီၤသ့ၣ် မ့ၢ်အီလဲၣ်ဝဲခီကဲနီၤ ဟလီၤဘၣ်ဒ်ယါဘိန့ၣ် အသ့ၣ်သ့ၣ်ခးပယီၤယံလီၤ အခိၣ်ကၠိနီၤ ဖျိလၢ ဘၣ်နီၤနီၤ လီၤဝဲဒၣ်လၢနသ့ၣ် မၤဘူးဆၢခးဆၢဘၣ်ကနီၤနီၤ မ့ၢ်နီၤသိး ယဂဲၤလီၤပျၢ်မ့ၢ်သိးလၢဆီလၢဆီ မူခိၣ်ပဲဆီနီၤ လၢယမၤဘူးမူခိၣ်လၢပၢ်နီၤန့ၣ် အဝဲဒၣ်သ့ၣ်မ့ၢ်ဂိၣ်နီၤ ဆီဆီအီၤ မ့ၢ်သိးမူခိၣ်ဝဲဒၣ်အဖျဲးမလံၤထီစ့ယိာ်ဒီးနီၤ ယဖျီတနီၤ ယဝဲကၠီၣ်လူၤသးထူအဖျဲးအိၣ်လၢမီနီၤတနီၤ အဝဲဒၣ်ယဲၢ်မၢအဂိၣ်ဒီးလၢလံယသီခူသီကဲဃုဘ့ၣ်သိးယလီၤအိၣ်လၢဂၤနီၤ ယသၢဖံးအဃိမၢ မ့ၢ်နီၤသိးန့ၣ် ပဲဆီနီၤလီၤဆ့နီၤ ဒီးခဲခိၣ်ခဲတကိးခိၣ် ဆၢမလံၤသၢပျ့စံနီၤ ဟဖျီဝဲကါဆါနံၤမၢယဖီ အခိၣ်ကၠိ ဟဘၣ်အီလဲၣ်ဖျိဆၢဆၢလၢအိၣ်ဘၣ်န့ၣ် ဟဘၣ်ယူဖျိမံၤ ဟအီမၢဖျိသ့ ဟဘၣ်ယူဖျိယံၤ မ့ၢ် ဆၢလီၤဖျိသးဆါလီၤစဲးချၢးလၢဖျိ နအဲၣ်ဖျိမးနဘၣ်ယူဖျိဖူ နအဲၣ်ဖျိဖျိဝါနဘၣ်ယူဖျိဖူ နအီမၢဖျိနဘၣ်ယူဖျိမံၤစံ မ့ၢ်ဧါ အခိၣ်ကၠိနီၤ အခါအံၤအိၣ်ဒံး ယလီၤပျါခမျၢၣ်လီၤဆ့ ခမျၢၣ်ဂဲၤမၤဘၢပဲဆီယအိၣ် ခမျၢၣ်နဲၣ်အီၤ ယခမျၢၣ်ဂဲၤမၤဘၢ မ့ၢ်ယၤ ယဒ်ယမၤဘၣ်ထဲးလီၤပျါခမျၢၣ်ပဲဆီလံၤခီလဲၤထဲးခီလဲၤ ယဂဲၤလီၤပျါအနီၤလံၤဘ့သိး ဆဲးကဲဆဲးကၠိလီၤဂဲၤကဲအီၤသးဘ့ၣ်နီၣ်သိးန့ၣ် အနီၣ် ဒ်အဝဲဒၣ်ထဲနီၤ အဝဲဒၣ် ယဝဲၢ်ကၠီလၢ KYO န့ၣ် KYO လီၤ KYO နီၤဂဲၤ မဃုသ့ၣ်နၤခးဘီယူၤအဃုနီၤ အဝဲဒၣ် ဟးဃုဝဲဝဲယီၤနီၤ ခိၣ်ကၠိဝဲဂဲၤသၢနီၤ ဟးဃုကဒါဆၢချံဆၢသးစံးလီၤနီၤဒ်န့ၣ် လီၤနီၤဒ်တၢ်ပၢၢ်ထီၣ်ထါသဲးခဲမူခိၣ်ဟးသၢဖံးဒ်လီၤ ဟးမၤကဲသိး လီၤနီၤဒ်ဟဲလၢတ့ၢ်အီၤကျုာ် ဟဲလၢတ့ၢ်အီၤဘၣ်ဘ့ၣ်နီၣ်သိး လၢဝံၤခါနီၤ ဟးတ့ၢ်အီၤခဲမူခိၣ်နီၤ ဟးမၤတ့ၢ်ပျီန့ၣ် ခမျၢၣ်ဂဲၤအီၤက့ၤ ခမျၢၣ်ဘၣ်ကနီၤနီၤလီၤဝဲဒၣ် ဟးမၤကလၢာ်သဲးတ့ၢ်အီၤဖျီယၤသံ လီၤနီၤဒ်ယမၤလီၤသးတၢ်ဖုးဝဲသဲး သ့ၣ်နၤဖုးအီၤနီၤ လၢနံၤနီၤ ဖုးအီၤဃုထံလဲၣ် ဖုးအီၤလၢထံနီၤ သ့ၣ်နၤသးချံလၢဖျိနီၤ န့ၣ် ယမၤလီၤလၢဆၢချံဆၢသးလဲၣ်န့ၣ် ယမၤလီၤပျီမ့ၢ်ရှဲရှဲ သ့ၣ်နၤသးချံလၢဖျိနီၤစးလဲၣ်ထီၣ်ပဝဲ လၢဖျိ 35 ဘးနီၤ 16 ချံ AK ချံနီၤ 50 ဘျဲၣ် 60 ဟဲ ခီမီထါချံလၢဖျိ 20000 အ့ၣ်အိၣ် အဝဲဒၣ်စၢဘၢချံ လၢဖျိလၢ်လၢ် 800000 လၢဝံၤခါ 50000 60000 ထီၣ်ဘးလၢ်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 ဘျဲၣ် လၢ်လၢ် 800000 နသုဆိကမိၣ်ဝဲစံး မ့ၢ် ဘၣ်ကနီၤနီၤ ဂဲၤအီၣ်ကၢ်ဆၢ ဂဲၤတဲခဲဆၢ ဂဲၤဆၢနီၤ မၤဆၢအီၣ်မၤဆၢအံၤဘ့ၣ်နီၣ်သိးလီၤနီၤ မ့ၢ်ယလီၤလီၤဆ့မ့ၢ် ဟးမၤဆၢလၢမ့ၢ်လၢမ့ၢ်ယၤ အထီၣ်အထါလၢအဝဲလၢ်နီၣ်သံ သ့ၣ်နၤဖုးအီၤခီလဲၣ် နသုဘၣ်ဆိကမိၣ်နၤလိၣ် သ့ၣ်နၤဖုးအီၤလၢနၤယံၤနီၤ လံာ်ဃဲၤဖျိလဲၣ် ဖုးအီၤပန့ၢ်လၢဆ့ၣ်နီၤကဲအီၤဃဲၤဖျိလဲၣ် နသုဘၣ်ယိၤ အ့ၣ်အိၣ်နီၤ ဟးသီၣ်ဖျိအ့ၣ်ဘၣ်ထဲးလၢဂၤနီၤ ပယီၤနီၤသံ 90 လဲၣ် ဘၣ်ထဲးဃဲၤဂၤလဲၣ် နသုဘၣ်ထဲးယူၤလိၣ် ဆိကမိၣ်နၤလၢသဒ့ န့ၣ် ယအိၣ်ဆၢခးဆၢထိလ့က့ၢ်ကီး သ့ၣ်စး ဆၢခးဆၢလၢထီလၢထီလၢသ့ၣ်စး သ့ၣ်နၤသးချံသ့ကဲအီၤလၢပၢ်အိၣ်မ့ၢ်ဧါ ဆၢကဲအီၤလၢယလီၤကျဲလီၤ ကဲအီၤလၢဖျိနီၤ ဟးဘၣ်ဆိၣ်အနံၤဖျိ ဘၣ်ကနီၤနီၤ အိၣ်လီၤဝဲဒၣ်သ့ၣ်နၤသးချံလၢဖုးအီၤလၢခးဆၢမၤဘူးကဲလၢၤဘၣ် လီၤဝဲဘ့ၣ်နီၣ်သိး လၢ်နီၣ်သံထီၣ်ဖုးဝဲသံ န့ၣ် ထွံစီၤလူၤကိးဝဲ စီၤစချဲးအိၣ်လၢဖျိ ဖျိသးစၢ်လီၤဝဲဒၣ်အိၣ်လၢဖျိ တၢ်လၢထွံဖးန့ၣ် ကမံဘၣ်ဆၣ်လီၢ်သၢဝီနီၤ ဆၢလၢထွံဖးလၢဒုးနီၤ မမံနီၤ ဘၣ်အူတလဲအလီၤနီၤ နီၢ်သၢဝီ ထိဆၢဒၣ်ဆၢယါလၢကဲအီၤန့ၣ်ဘၣ်ခါယိၤ ဟးဘၣ်ဆူထါဝဲလီၤ မ့ၢ်ဟးဖျိးဖိစီၤဖိယိၤ ပဆီၣ်အိၣ်နီတဂၤဘၣ် မၤကလၢာ်လၢနံၤအီၤလၢနံၤ ဟးမၤဘူးသးနၤကဲယဲကဲဘ့ၣ်နီၣ်သိးလီၤ အယိၤလၢ အ့ၣ်ခးဆၢမးနမလံၤဖျီၣ်မၤဘူးပဲဆီၣ် အ့ၣ်ခးဆၢမးနမလံၤမး နမသၢဖံး နသၢသံထီၣ်ပူၤဝဲ အခါယိၤ နပဲဆီၣ်အိၣ်မး နမလံၤဃု သ့ၣ်နၤသးချံဆကါဆၢဂ့ၤအိၣ်လၢပၢ် နသံဒါလီၤ နဒါသဲး ဖူချီၣ်န့ၣ် ဆတ့ၢ်အီၤဆဖူ ဟၢဝဲစးနီၤ ဘၣ်သးမီဒီး အဃိကၠိနီၤ နသ့ဆိကမိၣ်ဘ့ၣ်သိးဟးအီၣ်ဆၣ် ဟးလံၤဃုကူပဲမူ ဟးလံၤဃု ပဲကဲ ဟးလံၤဘ့ၣ်သိးဖိသၣ်ကၠိကွဲးလၢမွဲၤဘၣ်ထီၣ်ပူၤဝဲသ့ၣ် ဆကါဆၢဂ့ၤအိၣ်လၢပၢ် ယမလီၤသးဘၣ်နၤ ယမလီၤဆၢချၢရှဲရှဲလီၤလၢ နါသံဖံလါနီၢ်ကဲးန့ၣ် ဝဲဒၣ် ဆၢဘၢဆါန့ၣ် ဘၣ်ကနီၤဒီး ဆၢလၢဟးသၢသးအ့ၣ်အိၣ်နီၢ်ယၤ ဟးမၤဘၢဂိၤဂိၤလီၤ မ့ၢ်မ့ၢ်နီၢ်လၢ်နီၢ်သံ နသံမ့ၢ်ယကံနၤ ယပိာ်ဖျီထီၣ်န့ၣ် လၢ်နီၢ်သံလၢယတ့ၢ်အီၤခါနီၢ် ယလဲၤတ့ၢ်ဖျီနသံမ့ၢ်ဘၣ် လၢ်နီၢ်သံ နသံတဝီနီၢ် ယနါသံဖဲနသံတဝီဘၣ်နီၢ်လဲၣ် ဘၣ်တဝီဘၣ်ကနီၤနီၤအိၣ်ဒီး မၤကလၢာ်ဒီးပယီၤအိၣ် အိၣ်ဒီး BGF အိၣ် အိၣ်ဒီးဖျၢၣ် အိၣ်မၤကလၢာ်ဒီးပယီၤထၢၣ်ဖိအိၣ်ခိၣ်ကၠိ ယပိာ်အီၤပျီနသံတဝီမ့ၢ်ဒီးနသံမ့ၢ်ဖျၢၣ်အီၣ်ဃုဘၣ် နသံယီၣ်ဖျၢၣ်အီၣ်ဃုဖျၢၣ်သံယါ အခိၣ်ကၠိဖျၢၣ်အံၤမ့ၢ်လၢတဝီန့ၣ်နီၢ် ဖျၢၣ်အီၣ်ဃုဘၣ်ယီၣ်အံၤမ့ၢ်လၢ မ့ၢ်ဒီးနီၢ် ဖျၢၣ်မ့ၢ်ဘၣ်ဒူသးဖျၢၣ်မၤဘၣ်အံၤ ဘၣ်နီၢ် ယအိၣ်နီၢ်ဖျၢၣ်တဝီန့ၣ် ယပာ်တ့ၢ်ကျီပသ့ ယအီၣ်က့ၤပသ့ ယအီၣ်က့ၤဖျၢၣ်မ့ၢ်လၢမ့ၢ်လီၤ အခိၣ်ကၠိယနါသံဖဲနသံဂီၤ ယမၤဖဲ အ့ၣ်အိၣ်လၢယဃုဆၢသ့ ယမၤကလၢာ်လၢမ့ၢ်လၢမ့ၢ်သ့ ယလီၤပျါနသံ ကိးဖၢလီၤမ့ၢ်ယၤ ဆၢဂဲၤဆၢကၠူကဲသိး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  လၢ်နီၢ်သံ အဝဲဒၣ် လီၤဝဲဒၣ်လၢ လၢဒါဝဲဘၣ် လၢ်နီၢ်သံ ယမၤအီၣ်စၢ်သ့ၣ်နါအ့ၣ်ဖိအီၤနီၢ် နသ့ၣ်နါအ့ၣ်ဖိအီၤဆလီၤလၢလိ ဘ့ၣ်သိးတၢ်မၤဟးဆီအ့ၣ်ဖိအီၤနီၢ် အနီၢ်နသံပဲဆီၣ်ပာ်ပျီယီၤ ထိတၢ်မၤဟးဆီမ့ၢ်အံၤဟီ တၢ်မၤဟးငါသံဟးလံၤမၤဘူးဘၣ်လီၤယလီၤန့ၣ် တၢ်မၤဟးလ့သံဟးလံၤမၤဘူး လၢ်နီၢ်သံ အခါယိၤနီၢ် တၢ်မၤဟးလ့နီၢ် ယလီၤမၤဘူးအဖးယဲယီၤ တၢ်မၤဟးတ့ၢ်သံ ယလီၤမၤဘူးအဖးယဲယီၤန့ၣ် တၢ်မၤဟးခူသံ ယလီၤမၤဘူးအဖးယဲယီၤန့ၣ် ခိၣ်ကၠိဘၣ်ကနီၤနီၤလီၤဝဲဒၣ်တၢ်မၤဟးခူခးဆၢနလံၤမၤဘူး မုၢ်လနံၤခိနီၢ် ယမၤလီၤနသံ ဆၢလၢစးလဲနီၢ် အိၣ်ကီၢ်လဲၣ် ယလီၤဝံၤလၢဖဲယီၤ ဆၢလၢစးလဲနီၢ် အလီၤခဲထီလီၤ ဆၢဆူကဲးထိၣ်ဆူဆဲးဒၣ်ဝဲ ဟးကလၢာ်အိၣ်ဟးမၤလီၤ လၢ်နီၢ်သံ ဆူလီၤ ဟးနါသံဖဲနသံဂီၤကိးဂၤလီၤ အဝဲနီၢ် မုၢ်လနံၤခိနီၢ် မၤထဲးကီၢ်သူလ့ၤလၢၤဘၣ်လီၤ နသံအခိၣ်ယူၤန့ၣ် ယဝဲနီၢ်ဟးသံယါဘ့ၣ်နီၢ်သိးမီၢ်ဆိအိၣ်သး ဟးမၤလီၤပျီနသံ ဟးလီၤပျီလီၤဆဲးသံန့ၣ် ယအ့ၣ်လီၤကဲသိးနသံသပီၤပီၤလီၤ လီၤခဲထီ ယမၤလီၤအသးဆၢချၢအါအါနီၢ် အဝဲဒၣ်ဟးလိၣ်အီၤဆမၤဘူးန့ၣ် ဆမၤဘူးအဂဲၤကၠိနီၢ် အယိၤနီၤ ဆမးဘူးကဲအီၤဝဲဒၣ်လၢန့ၣ် လီၤဆ့ၣ်နီၤ အီက့ၤဝဲဒၣ်လၢလၢဃိမၢ လၢလၢဃိမၢ ကဲအီၤ ပဲဆီၣ်ကဲအီၤလၢလၢဃိမၢနီၤ အိၣ်ထီၣ်ကဒါနံၤလၢ်သၢမၢဒီးသၢဖီဘးန့ၣ် အိၣ်ထီၣ်ကဒါနံၤလၢ်ဒီးသၢမၢသၢဖီဘးန့ၣ် အနီၢ်ဒ် အနီၢ်ဒ်အိၣ်ဒၣ်န့ၣ် ယပာ်နီၤလၢအိၣ်နီၤ ယဘါလံသၢဘ့ၣ် ယဖုမုၢ်နီၤဘၣ်ထဲ အဝဲဒၣ်ဆၢအီၣ်ဃံးလၢပံဒဲး နံၤသၢမၢ အဝဲယဝဲယသီခူအဲၣ်စ့ဝါအဂီၢ် ဖျၢၣ်ဂဲၤမၤဘၢလံအိၣ် ဖျၢၣ်ဂဲၤမၤဘၢဝ့ၢ်သၢအိၣ်သးအိၣ်လၢပာ်နီၤနံၤသၢမၢ ဒီးယအီထၢၣ်ဆံဆၢဘၢနသုဂဲၤမၤဘၢလၢပာ်နီၤ ယလံၤသၢပျီသံနံၤသၢမၢ မ့ၢ် အနီၢ်ဒ်နသုမၤဘၢဝဲကိးဂၤလီၤ မ့ၢ်ယမၤဘၢမ့ၢ် နသုမၤဘၢဝဲကိးဂၤလီၤ နသုမၤဘၢဝဲသံ မ့ၢ်မ့ၢ်ယမၤဘၢဝဲလီၤ မ့ၢ် ယလံၤမၤ ယလံၤ ပဲဆီၣ်ဂဲၤထိၣ်လၢယအိၣ် ယလံၤမၤဘၢ ယဝဲသီခူအဲၣ်စ့ဝါအိၣ်မ့ၢ်ဃံ ဖျၢၣ်လၢဖျၢၣ်ဆၣ်ဆၣ်အိၣ်လၢဟၢသၢအိၣ်သးအိၣ်လၢ မ့ၢ်မ့ၢ် နသုမၤဘၢဝဲလီၤ ကိးဂၤလီၤန့ၣ် ထီၣ်ဖုဝဲဖျိဖိစီဖိကိးဂၤဒဲးန့ၣ် ယမ့ၢ်လီၤနၤသံဘၣ်နီၢ်သိး ယနီၢ်ယ လီၤတံၢ်သး ဟးဖျီၣ်လူဂၤစဲးလၢဂၤစဲးလီၤ ဥပမ နဖျီၣ်လူလၢဂၤနံၤမၢ လံအိၣ်လၢဂၤလၢမၢ အဲၣ်လူသးလီၤ ဟးဘၣ်ဖျီၣ်မီၢ်မီၢ်လီၤ ထီၣ်ဖုဝဲန့ၣ် အဃိကၠိနီၤ ယမ့ၢ်လီၤသးကိးဂၤဒဲး နသု မုၢ်လီၤခဲလီၤခဲခိၣ်န့ၣ် ဘၣ်ကနီၤနီၤဒီး လၢဂဲၤအီၣ်က့ၤဆမးဘူးဒီး အိၣ်လၢကၠိနီၤ ယမ့ၢ်လီၤသးခါယိာ်န့ၣ် နသုဂဲၤအီၣ်က့ၤဆမးဘူးနီၤ နသုအ့ကံၤထီၣ် live ဖျၢၣ်လီၤ ထီၣ်ဖုဝဲ live လၢဘဲနီၤ ဘၣ်လူဝဲဒၣ်ဒီး အထီၣ်ထါ အထီၣ်ထါနီၤ ပသံလဲၣ်န့ၣ် နသုအ့ကံၤအီၣ် live နီၤ တ့ၢ်အီၣ် live နီၤန့ၣ် အဝဲဒၣ်ဘၣ်အိၣ်ဝဲဒၣ်ဒီး ဆံတဆ့ အဝဲဂီၤဒီး ဘၣ်အိၣ်ဝဲဒၣ်ဒီး နသုစဲးထိ နသုမ့ၢ် ဘၣ်အိၣ်ဝဲဒၣ်ဒီး တဝီသးစၢ်မ့ၢ် သးစၢ် ယါကွဲ ယါကွဲတဝီသးစၢ်မ့ၢ် ဟဘၣ်မၤဘ့ၣ်နီၢ်သိးမး ဟသံယါဆလီၤထံလီၤဆး အ့လၢမွဲအနသုဂဲၤအီၣ်က့ၤအီၣ်ဖျၢၣ်ခါယိာ်ဒီးအိၣ်ဒီးဘၣ်ကနီၤနီၤ လၢဆဘၢဆၢက့ၤအီၣ်လဲအီၣ်က့ၤဆမးဘူးဘ့ၣ်နီၢ်သိးအိၣ်သံ လၢနီၢ်သံယနီၢ်ယဖျီၣ်အ့ၣ် ယအီၣ်ဃုာ်လ့လၢ် ဟီ နသုဂဲၤအီၣ်က့ၤအီၣ်သံ ယဖျီၣ်အ့ၣ် ယအီၣ်ဃုာ်လ့လၢ် ဒီးဆဒွဲၣ်ဘၣ်နီၤ ဆအိၣ်သး ဖျိလၢဂၤအိၣ်ခီၣ်လဲၣ် ထဲးခီၣ်လဲၣ် မၤပသံလဲၣ် တဝီသးစၢ်မ့ၢ်ပသံ သီခူပသံလဲၣ် ယအီၣ်ဃုာ်ဘ့ၣ်နီၢ်သိး ယမ့ၢ်လီၤနသုတတီၤလီၤ တၢ်မဟါငါ တၢ်မဟါတ့ၢ် တၢ်မဟါလံ တၢ်မဟါဆီၣ် တၢ်မဟါခူ တၢ်မဟါလငါ ဒီး တၢ်မဟါညံၣ်ဒီး သိနီၤ ယစဲသွဲၣ်နီၤ နံၤပသးအ့ၣ် နံၤလၢနီၢ်သံ ယသံယါ ခီထဲခီဘိအ့ၣ် အ့မ့ၢ်ဘ့ၣ်သိးတ့ၢ် လံ ငါ ဆီၣ်ခိၣ် တီၢ်ကဲ ယဲၢ်ဘ့ၣ်နီၤယၤ ဖျၢၣ်ဂဲၤအီၣ်က့ၤဆမးဘူးနီၤ ယအီၣ်ဃုာ်ဘၣ် သီခူပိာ်လဲၣ် တဝီသးစၢ်ပိာ်လဲၣ် ယါကွဲပသံလဲၣ် ဆလပာ်နီၤ ယဖူသးစုမၤသးဘီလၢကဲးန့ၣ် မ့ၢ်ယလဲၤအဲၣ်တီၢ်ကဲနံၣ်တီၢ်ကဲသၢဝဲလၢမ့ၢ်ဘၣ် ယအဲၣ်လီၤ ထီၣ်ဖုဝဲဟီ ယအဲၣ်လီၤ ဆလမ့ၢ်လီၤလီၤထံသးနီၤ ဘၣ်နီၤလၢယဘၣ်အီၣ်ဃုာ်လ့လၢ်ဆဲး ယလၢလံၤဘၣ် ယလၢထိၣ်ဘၣ် ယလၢသံယါ မ့ၢ်အဃိကၠိယအီၣ်ဃုာ်လ့လၢ် လၢနီၢ်သံ အဝဲဘၣ်ကနီၤနီၤ သၢဘ့ၣ်အထီၣ်ထါအိၣ်လီၤဆဲး လၢနီၢ်သံ ယအီၣ်ဃုာ်လ့လၢ် တဝီသးစၢ်လီၤ ဆကါဆကဲအတစၢ်နီၤ ယမၤဘူးနသံ အနံၤယမၤဘူး ယမၤဘူးလၢနီၢ်သံ အါအါနီၤ ယမၤနံၤ ယမၤထိအစၢ်လီၤန့ၣ် ဘ့ၣ်နီၢ်သိးန့ၣ် လၢနီၢ်သံ ယမ့ၢ်လီၤသးထီၣ်ဖုဝဲလၢ ယလီၤနီၤလၢ ခမျၢၣ်ခီၣ်ကဲမ့ၢ်အီၤ လၢသီၣ်ဖျၢၣ်ခီၣ်ကဲ လၢခမျၢၣ်နီၤ ယအီၣ်က့ၤအီၣ်အိၣ် ခမျၢၣ်နီၤအီၣ်က့ၤအိၣ်လၢနီၢ်သံ ယမၤဘူးဝဲစၢ်လၢကဲးန့ၣ် အဝဲဒၣ်လၢသီၣ်ဖျၢၣ်နီၤ ယမၤဘူးဝဲအါလၢကဲးန့ၣ် လၢနီၢ်သံ ယမၤဘူးဆၢနီၤ လၢမွဲလၢယအဲၣ်ဆဒီးဆယါ ယမၤဘူးလၢမွဲဝဲဟီ တၢ်ဖုဝဲသံ အသံ ယယီၣ်သးဘၣ်ဟးသီၣ်ဖျၢၣ် မ့ၢ်ဘၣ်နီၤလၢယဘၣ်ယီၣ်သးနီၤ အသံဘၣ်ထုးမံသးလၢမံလၢသူပျၢ် ဆကၠိဆဃါအဲၣ် လံာ်ဂဲၤလီၣ်ဖျးန့ၣ် ဘ့ၣ်သိးမုၢ်ဂၤတဂၤလၢစ့ၢ်နီၤ ယလီၤဖဲန့ၣ်န့ၣ် uniform လၢကၢလီၤ လၢမံလၢသူကျါကျါဒီး အိၣ်ဒီးပျီဒီးဆၢလၢဖျၢၣ်ဘၣ်ဝးထူပျီ လၢနံၤနံၤဒီး uniform လၢကၢနီၤ လၢနံၤနံၤဒီး uniform လၢဒီးဆၢဆၢပျီ နမၤမၤသးပသ့ထီၣ်ဖုဝဲ ထမၠၣ်နုာ်နီၤဘၣ်နီၤလဲၣ် ခူနၤလၢ မၤအီၤစံးပှၤယလပာ်နီၤ ထီမၠၣ်ဒီးဂ့ၤတီၢ်ခီၣ်တီၢ်ထီၣ်ဖုဝဲသံ ထီမၠၣ်ဒီးကါစပစဲး ထိၣ်အဖျဲးသီၣ်ဖျၢၣ်လၢ uniform နီၤကၢဃုာ်ဖဲန့ၣ် ခီဖဲနီၤခူဃုာ်ဖဲ ဖဲနီၤ ဖၢဖၢနီၤ ထမၠၣ်နုာ်နီၤ အခီယိာ်နီၤ ထီၣ်ဖုဝဲခမျၢၣ်လၢဂဲၤမၤဘူး ဂဲၤမၤဘူးပဲဆီလၢပာ်နီၤ ယယူၤဝဲဒၣ်လၢအလုၢ်ဒူလုၢ်ဒူ ယကဲမၤဘူးခီဖဲသဲ uniform သဲ အဆၢချံဆၢသါလၢဝဲ ယဆူၣ်ဃဲၤဖဲဆၢချံဆၢသါသဲ ဘ့ၣ်နီၢ်သိးအိၣ်လီၤမီဝဲသဲ ဟဲသၢဃံဝဲဆီအီဆီအီဂီၤသဲ စီၤခဲအူဒဲး န့ၣ် ယလီၤပျါဘ့ၣ်နီၢ်သိးန့ၣ် ထီၣ်ဖုဝဲဖျိဖိစီဖိဘ့ၣ်သိးနါမသံန့ၣ် မ့ၢ်ယလီၤဆူးလီၤဆၣ်န့ၣ် ယ တၢ်မဟါငါကူညီပြီးပြီလားတဲ့ တၢ်မဟါငါတဲ့ ကူညီပြီးပြီလားတဲ့ ဒီလ ဒီလမကူညီဘူးနော် တလတလရှိပြီ ကူညီမကူညီလည်း ကျွန်တော်တို့အဖွဲ့အစည်းမှာ အဆက်အသွယ်ရှိတယ်နော် အဝဲဒၣ်ယလံၤလံၤမၤဘူးဝဲလၢနီၢ်သံ တၢ်မဟါငါနီၤ ဂ့ၢ်ဂ့ၢ်အီၣ်က့ၤအီၣ်ဆၢမၤဘူး ဘၣ်ဆၣ်လၢဆီအီဆီအီနီၤ ဘၣ်ဂ့ၢ်အီၣ်က့ၤယအိၣ်နီၤ ယလံၤလၢဆလါခံတကံအိၣ်လီၤ ဆလါခံတကံဝဲမၤဘူးဝဲလီၤ န့ၣ် ဟဖူသးစုဟဲချဲးဒိသးကိးနံၤကိးဂၤ မလီၤဘျီန့ၣ်သ့ရှဲရှဲလီၤနီၤ န့ၣ်ဆလါခံတကံနီၤ အဝဲမၤန့ၢ်တၢ်အိၣ်မး, အဝဲလၢမွဲ အဝဲမၤန့ၢ်တၢ်အိၣ် တၢ်မၤဟးငါလၢၤဘၣ် တၢ်မၤဟးကိးဘ့ၣ်လီၤ. အဝဲမၤဘူးမၤဘူးမၤဘူး, တၢ်မၤဟးခိၣ်သ့ဝဲမၤဘူးသးလီၤ, တၢ်မၤဟးဆီသ့ဝဲမၤဘူးသးလီၤ, ဝဲမၤဘူးသံကး ဝဲမၤဘူး ဝဲလံၤဘျီဒီး နီၢ်ကစၢ်ကိးတဲာ်ဖျုးဝဲဖျုးမၤစၢၤ, ဖၢဖၢနီၣ်ဘ့ၣ်သိးဆလါ KTG ဒီးကုလွဲနီၤ. အဝဲန့ၣ်လီၤထံသးဒီး ဟဝဲဟဖူဒံးပျံၤဟသ့ၣ်ညါတဲထံသုးသိးနီၤ အဂဲၤအီၣ်က့ၤဟ ဟမၤလၢနံၤဟလံၤအီၣ်က့ၤဒီးလိၣ် လၢလၢ်မူခိၣ်လၢၤဘ့ၣ်နီၤ တၢ်မၤဟးငါနီၤ ယမၤဘူးဝဲသ့ၣ်နၤသးချံ, မလီၤပျီနသ့စ့ၢ်စ့ၢ်နီၤ ထီၣ်ဖုဝဲ, မၤဘူးဝဲသ့ၣ်နၤသးချံမွဲ လၢယၤန့ၣ်ယၤယံၤဘၣ်ဒိ, လၢယၤန့ၣ်ယၤ ဟဲလီၤဘ့ၣ်နီၣ်သိးနၤသ့န့ၣ်, ဘ့ၣ်နီၣ်သိးန့ၣ် ထီၣ်ဖုဝဲသ့ၣ်န့ၣ်, အဝဲဒၣ်လီၤလၢအခါဃိနီၤအိၣ်အ့န့ၣ်, ယလီၤပျီနသ့ ယဆိကမိၣ်နသ့သပီပီလီၤန့ၣ် ဘၣ်လီၤအါအါသ့မွဲလၢအ့န့ၣ်, ဟဝဲဃီလၢ်လၢၤဘ့ၣ်မး, မ့ၢ်ဂဲၤလၢ နံၣ်သၢလံၤသ့ယဲၢ်သ့မးလၢမွဲန့ၣ်ဧါ, လၢ်လၢၤဘ့ၣ်ဂဲၤလၢနံၣ်သၢလံၤလၢယဲၢ်လၢနီၤ ဟးမၤဘူးသီဖျိန့ၣ် uniform သ့ၣ် ခီဖဲးသ့ၣ် ထံပူၤသ့ၣ်, မွဲဧါ, ဝ့ၢ်ဃံသ့ၣ် ဒိးသ့ၣ်, ချံကွါသ့ၣ်, အ့နံၤဖၢဖၢနီၤသ့ ယသးမီလီၤ ဘၣ်နီၤလဲၣ်, မွဲယသးမီမွဲ ခမျၢၢ်ဂဲၤမၤဘၢနီၤ, ဘၣ်ယသးမီဃီ ခမျၢၢ်န့ၣ်အီၤ ယဂဲၤမၤဘၢဝဲဒၣ်, ယလံၤမၤဘၢဝဲဒၣ်သ့ဝဲဒၣ်တထိ လီၤဆကါဆကဲးသ့ ယမၤဖံးသ့, လၢနီၢ်သ့ယီၤ နသ့နၤသ့ဖံးယဂီၢ်, ယဆခုဆတၢ်ဘၣ်ခမျၢၢ်ကိးဂၤဒဲးလီၤ လၢဆဘၢဆါ ခါယိၤသ့ ဘၣ်လူဆမၤဘိလၢပၢၢ်ဒဲး, ဘၣ်လူဆမၤဘိလၢပၢၢ်နီၤ ယအဲၣ်လီၤဆမၤဘိနီၤ အခါယိၤနီၤ ဘၣ်နီၤလဲၣ် ယဘၣ်အီၣ်က့ၤအါဆမၤဘိနီၤ, အခါယိၤနီၤ အခါယိၤနီၤ ပယီၤနီၤ အကွဲလီၤယၤထီၣ်ဖုဝဲ အသီအိၣ်လၢယလီၤဒီး မတၤတဂၤနီၤ ဂဲၤထီၣ်လၢသီၣ်ကဲၤဃု ဂဲၤထီၣ်မး, နံၣ်သၢယၤယၤ ဂဲၤထီၣ်နံၣ်ယၤ, ခဲမုၢ်ခိၣ်ဂဲၤထီၣ်လၢသီၣ်ကဲၤ လၢလူအလီၢ်ခဲ ဖျၢၣ်လၢအိၣ်လၢဖျၢၣ်လံခးသ့သ့အါ သ့ဘၣ်ထဲလီၤလိာ်ဝဲဒၣ်စခူဒီး, အသ့လၢ မတၤတဂၤလၢထဲလီၤစး တၢ်ထဲလီၤကဒါဝဲဒၣ်လၢ ကဲမုၢ်ဆါနီၤလၢယၤလၢကဲမုၢ်ဂၤနီၤ, ဃိဆံ ထဲလီၤလၢတၢ်မၤဟးတ့ ဆခးသ့စး တၢ်မၤဟးန့ၣ် တၢ်မၤဟးသိ ဆခးကိးန့ၣ် တၢ်မၤဟးငါ နီၤ အသ့ဘၣ်လူစဲခူလူထံလ့ထံလီၤခါယိၤနီၤ, လူတၢ်မၤဟးလ့ ယမလီၤပျါ တၢ်မၤဟးလ့နီၤ အသ့ တၢ်ယဲဖျိဝဲနံၤ တၢ်ယဲယဟီ, တၢ်ယဲတၢ်ယဲ အသ့ဘၣ်လ့စဲခူအီၤ, လၢမွဲလၢအိၣ်တၢ်မၤဟးလ့ဆခးသ့ၣ်အသ့မ့ၢ်မွဲ အိၣ်လၢသီၣ်ကဲၤလ့မွဲ, ဂဲၤထီၣ်လူစဲခူလ့ယိၤနီၤ အသ့တၢ်ယဲလီၤမၤနံၣ်ယဲယီၤထီၣ်ပူၤဝဲ အဝဲတၢ်ယဲနီၤ ဆကူးပျီမ့ၢ်ယသးနီၤဟီ, အသီနီၤ အသီဂဲၤလီၤစးနီၤ ဂဲၤလီၤစးနီၤ ဟဲလ့အိၣ်ဒံး, ယလီၤပျါမ့ၢ်သိးမုၢ်ခိၣ်လီၤ ဆှဲသ့ၣ်နၤအဲၣ်ဖိအီၤနီၤ, ဆၢသ့ၣ်ဆၢစးအိၣ်လီၤ ဆၢသ့ၣ်ဆၢစးအိၣ်နီၤ, ဟဲဆၢအ့ၣ်လီၤလၢဖျၢၣ် ဟဲဘၣ်ထဲမၤဃဲၤအီၤနံၤဖျၢၣ်, အခုကၠိနီၤ ထိ သ့ၣ်နၤသးချံ သ့ၣ်နၤလၢဖိအီၤအခါယိၤ ဟးဘၣ်ဘၣ်စူးကိးအသး ဖျၢၣ်ဖိစီၤဖိ ဘၣ်ဘၣ်အဲၣ်ဆၢခီဖုခီချၢ ဘၣ်မၤဘူၣ်မၤဆၢသး, ဟဲမၤဆီဆီတဲ ဟဲမၤအီၣ်တဲာ်ထီၣ်ဝဲ, ဆၢချံဆၢသး လၢကဲလၢကဲလၢကဲ ကူးဘံကူးသူ ဆီအီၣ်ဆီအီၣ် ဘၣ်ဘၣ်အီၣ်တဲာ်ထီၣ်ဝဲအစ့သ့ၣ်, ယလီၤနသ့ကျဲလီၤ, နသ့ၣ်နၤအိၣ် သ့ၣ်နၤသးချံအိၣ် နဆီအီၣ်ဆီအီၣ်အ့ၣ်လၢအိၣ်ဘၣ်, နမၤဆၢသံနီတမံၤ ဆီအီၣ်ဆီအီၣ်အ့ၣ်အိၣ်သ့ၣ်နၤ, အိၣ်နမၤဆၢသံနီတမံၤ, ဖျၢၣ်ဝဲဒၣ်ဖျၢၣ်လူနီၤ ယလီၤနသ့, ဖျၢၣ်ထိးမဲသးယလီၤန ခမျၢၢ်လၢဂဲၤသၢ ပဆီ ခမျၢၢ်လၢ ခမျၢၢ်လၢဂဲၤသၢမံၤအထိၣ်အီၣ်ဘၣ်မံၤ ဘၣ်ကဖၢဖၢ လံာ်ဆမံယၤ ဘၣ်နီၤလဲၣ်သ့ယၤ, ခူနၤလၢမၤကၠိဝါ ခူနၤမၤအီစံးဘှါယ့ လၢဖျဲးလၢဘၣ်နီၤဘၣ်တတီ လၢနီၤလံ ဟလီၤဆၣ်လၢအ့န့ၣ် ဆၢလၢဘၣ်နီၤ ဆဝီယီၤ မၤသးလဲၤလၢဘၣ်လၢဟးမၤဘၣ်အီၣ်တဲာ်ကဒါအသီ, အခါယိၤ ဟးမၤသၢအီၣ်ဒၣ်ကီၢ်သူလ့ၤ, ကီၢ်သူလ့ၤနီၤ ဟးမၤဖျၢၣ်ဖိစီၤဖိကိးဂၤဒဲး အိၣ်ခီဖိခီချၢ အိၣ်ဖိဒံဖိဖိ မုၢ်နွဲမုၢ်နီၤ ဟးမၤတတွဲကၠူမီၢ်မီၢ်လံၤမီၢ်မီၢ်အီၣ်မီၢ်မီၢ်ဒီးဖျၢၣ်သီၣ်ဒီးဖျၢၣ်ဖျၢၣ်ဒီးသီၣ်လီၤ. KNLA, KNU, PC, KNDO, DKBA, DKBA ကၠိပျိ အ့ၣ်ဂီၤဒီး ထဲကဒါ BGF ဟးမၤတတွဲကၠူကိးဂၤလီၤ. လၢအဲ လၢအဲလီၤ စၢၤလီၤဘၣ်နီၤ မၤတတွဲကၠူကိးဂၤလီၤ တၢ်ဖိဝဲ အီလဲၤဟးဝဲဆဲးလၢပၢၢ်ယီၤ မ့ၢ်ဟဲလီၤလီၤပျီနသ့ယၤ ဟဲအ့ၣ်လီၤအီလဲၤအီဆဲးနီၤ, လၢသ့ၣ်နၤအနီၤ လၢလီၤအီလဲၤအီၤလၢပၢ်ဒ် သ့ၣ်နၤပျိးမၤထဲလဲၤကဒါ ဃူဃူစး တၢ်ဖိဝဲ နသ့အိၣ်ခိးယိၤခဲမုၢ်ခိၣ်မး တၢ်မၤဟးခိးအ့ၣ်ဖိအီၤနီၤယၤ ဖျိသးစၢ်ဂဲၤစဲးဖိတၢ်ဖိဝဲ အဝဲဒၣ် ဖျိသး လီၤစၢ်ထီဒီး ဖျိသးစၢ်ဂဲၤစဲးဖိ အဝဲဒၣ် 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 လၢယဲလီၤမီၤဒ်ဟလီၤဘၣ်ဒ်န့ၣ် ဆလဒုးဟလီၤပျီနသ့လီၤဆဲး မုၢ်လၢနံၤခိၣ်နီၤ BGF မၤခးပယီၤနအိၣ်ခိးယိၤဝါ တစး နသ့ဒါဘၣ်လီၤ နသ့လၢနအိၣ်ခိးယိၤဝါ မ့ၢ်နီၤတိၢ်န့ၣ် အခါနီၤ ဟးဘၣ်လူအါဆမၤဘူန့ၣ် ထိ သ့ၣ်နၤလၢဖိအခါယိၤန့ၣ် ထိမွဲ ဟးလီၤအီဖှိၣ်အီမံၤဒီးဘၣ်နီၤ ဟးဘၣ်အီဃုာ်ထီၣ်ဝဲသ့မုၢ်န့ၣ် သ့မုၢ်လၢဝဲဟးအီဖှိၣ်အီမံၤသ့အဃိကၠိနီၤထီၣ်ပဝဲ လၢဂၤဒ်လၢဂၤနါသံဖံလါဘ့ၣ်နီၣ်သိနီၣ်ထံဆါန့ၣ်, အဝဲဒၣ်ယမၤဒုးသံအါဘ့ၣ်နီၣ်သိန့ၣ် ထီၣ်ပှဲၤဖျိဖိစီဖိကွၢ်ဒံး ယကဲလီၤပျီနသုလၢဂၤဃဲနီၤလီၤန့ၣ် ယမထဲလီၤကဒါလၢစီၤနီၤပံန့ၣ် လၢမကီၢ်ပူၤဒီးယဖုခွါန့ၣ် အဝဲယဖုခွါခဲအခိၣ်ခဲတအိၣ်ခိၣ် ဆၢမလံၤသၢဘ့ၣ်ပံစံလိ ယဖုခွါဖိယနဲၣ်အီမး ဝဲဖိနီၤမး လၢထံလၢဒုး ခးဝဲဒၣ်စ့မး နီၢ် BGF ဟီ နီၢ် BGF လီၤနီၤ မ့ၢ်ဖျိဖိစီဖိအံၤ ခးလၢထံလၢဒုး စ့စ့လီၤ မၤဘျီဒီး ကဘီယူၤသူထဲအီၤ မၤစ့ဝဲ ယကဲ ယဝဲကၠီအဲၣ်စ့ဝါလၢအိၣ်ဘၣ်ဖျၢၣ်ထီၣ်ကဒါအသီၣ် ယတဲန့ၣ် ယအဲၣ်ဒိးတဲဒီးလၢ ဘ့ၣ်နီၣ်သိန့ၣ် ထီၣ်ပှဲၤဖျိဖိစီဖိကွၢ်ဒံး မၤဒုးသံယါနသုန့ၣ် ယမလီၤဒၣ်လၢစီနီၤ အဝဲဒၣ်ယအဲၣ်ဒိးတဲ ပဒီပုၢ်ဝဲၢ်ကီၢ်ပူၤကီၢ်ချၢနီၤ ကၠီရၣ်မၤဖံဖုမုၢ်ဖါတံၢ်သူၣ်ဘီၣ်သးစၢ်ကိးဒံကိးဒဲးနီၤ တဟါညါယတဲဆိဖိမး ယကတဲဝဲကညီနီၤ ယတဲဝဲကညီတၢ်ဂ့ၢ်ဒ်အိၣ်အါဘၣ်နီၤ ယအဲၣ်ဒိးတဲဝဲဒၣ်လၢ ယ ဆီၣ်ထွဲမၤစၢၤနီၤ ပဒီပုၢ်ဝဲၢ်လၢ အဝဲဒၣ် KYO တၢ်ကရၢကရိလၢသုးက့ဃု KYO မျိုးဆက်သစ် အတၢ်ကရၢကရိနီၤ အဝဲဒၣ်ဟဲဆီၣ်ထွဲမၤ အဝဲဒၣ် ထၢဝဲဒၣ်ကျိခးကဘီယူၤပှ့ၤန့ၢ်အခံကလး အဝဲကလဲၤမၤစၢၤဝဲဒၣ်လၢ န့ၣ်ပသၢဖှိၣ်လၢပဒီပုၢ်ဝဲၢ်သရၣ် KTG အိၣ်န့ၣ်နီၤ ကဲဝဲဒၣ်လၢ ကျိမိၢ်ပှၢ်န့ၣ် ပပှ့ၤဝံၤလံ ပပှ့ၤဝံၤလံအဃိမ့ၢ်န့ၣ် ဝဲဒၣ် တၢ်ဖိတၢ်လံၤန့ၣ် ပပှ့ၤဝံၤလံအဃိမ့ၢ်န့ၣ် က့န့ၣ် အိၣ်ဝဲဒၣ်ဝဲဟဲသၢန့ၣ် နီၢ်ကးဒ်တမ့ၢ်ဘၣ်နီၤ အဝဲဒၣ် ပကပှ့ၤလၢတၢ်ဖိတၢ်လံၤလၢအချံအသၣ်မးအဃိမ့ၢ်န့ၣ် အဝဲတဲဝဲဒၣ် ဝဲဟဲသၢယအိၣ်လီၤန့ၣ် ယပှ့ၤန့ၢ်အီၤတၢ်ဖိတၢ်လံၤ ယပှ့ၤကဒါတၢ်ဖိတၢ်လံၤတၢ်ချံတၢ်သၣ်နီၤ ကဲန့ၣ်တထံၣ်ခံကလးဖဲန့ၣ် အဝဲဒၣ်လၢ အခါအံၤန့ၣ် တၢ်ခါန့ၣ်ဒုးပူၤဝံၤန့ၣ် တနွံဘျဲၣ်ခံနွံလံနီၤ တၢ်မ့ၢ်ယတဲဖျါဖဲတဟါညါလီၤ တၢ်ဂ့ၢ်တၢ်ကျိၤဟီန့ၣ် တဲသး ပဘၣ်မၤလီၤမံလီၤဘၢ ပဘၣ်အိၣ်မၤလီၤမံလီၤဘၢဒ်မ့ၢ်အီၤ ပဘၣ်အိၣ်ဒီးတၢ်ပျီၢ်မး ပကဲပှၤကညီနီၤ ခံထံၣ်ထံၣ်အီၤဒီး အဝဲဒၣ်ဘၣ်မတၤ ယဟါညါယဘၣ်ဟဲတဲအါကဲန့ၣ်ဒီး အဝဲဒၣ်ဘၣ်နီၤနီၤတဲဝဲဒၣ်လၢ ယမၤစၢၤအါန့ၣ် ဘၣ်နီၤနီၤတဲဝဲဒၣ်လၢ မၤစၢၤအါဒီး တထံၣ်အထီၣ်ထါမံလီၤ တထံၣ်တံၢ်အီၤဒီး နမံၤသၣ်မံၤသၣ်ဒ်ယဖးဖျါနီၤ နမ့ၢ်မဲာ်ဆါလၢသုတဝီမံၤနကိးဖျါ ဘၣ်မတၤလဲၣ် ယအဲၣ်ဒိး ဘၣ်နီၤနသုတဝီမံၤန့ၣ်နီၤ ကကဲဝဲဒၣ်လၢ နသုတဝီန့ၣ် မၤသကိးဒီးဒုၣ်ဒါအိၣ် မၤသကိးဒီးဒုၣ်ဒါဒီး မ့ၢ်သ့ၣ်ညါနသုတဝီန့ၣ် နသုမံၤသုလူၤဃုဘၣ်နသုညီ အဃိန့ၣ် ယတမၤလၢနသုတဝီမံၤ ယမၤအါလၢနသုမံၤ ယဖးဖျါကဲန့ၣ်လီၤနီၤ လၢတၢ်မၤစၢၤအီၤန့ၣ် ယဒ်သိးယတဲပၠးမူကီးန့ၣ်နီၤ အဝဲဒၣ်ပကလဲၤသၢန့ၢ် ပကၠီလူၤသးထူ အဝဲဒၣ် ပျဲၢ်အိၣ်တဆူၣ်ဘၣ်တဂၤ အိၣ်တဆူၣ်ဘၣ်ဂၤထီၣ်စ့အိၣ်န့ၣ် ယလဲၤသၢန့ၢ်အဝဲ တၢ်အီၣ်ပှ့ၤယဲၢ်မၢတဟါညါနီၤ ယဲၢ်မၢ ဒီးမ့ၢ်လီၤလၢပှၤကလဲၤသၢန့ၢ်ပကၠီလူၤသးထူတၢ်အီၣ်တၢ်အီခဲအကၢန့ၣ် ပဟ့ၣ်လီၤဝဲဒၣ်ပနီၢ်န့ၣ် လၢကလဲၤသၢတၢ်ဘၢၣ်စၢၤဂီၢ်န့ၣ် ခံမၢယဲၢ်ပီ ဒီးမ့ၢ်လီၤလၢပကၠီလူၤသးထူတၢ်ဖိတၢ်လံၤပှ့ၤအီၣ်ဝဲမိၤထူလၢခးဒီး ပတ့အီၣ်ဒီးတၢ်အီၣ်တၢ်အီတစဲးတမှဲၤမးနီၤ အဝဲဒၣ်န့ၣ် ယသၢန့ၢ်အီၤခံမၢယဲၢ်ပီတၢ်အီၣ်ပှ့ၤနီၤ လၢတၢ်ဖိတၢ်လံၤဟီဒုး လၢပတၢ်ဖိတၢ်လံၤဟီဒုး ဒ်သိးယကၠီလၢဟဲမၤစၢၤကဘီယူၤပှ့ၤဂၤန့ၣ်နီၤ အဝဲဒၣ်ပဒီပုၢ်ဝဲၢ်လၢ ယတဲမျိုးဆက်သစ် အိၣ်သုးက့ဃု တၢ်ကရၢကရိမံၤ အဝဲဒၣ် KYO နီၤ KYO တမ့ၢ် KKO ဘၣ်နီၤ KYO နီၤ အတၢ်ကရၢကရိ KYO မ့ၢ်လီၤန့ၣ် မျိုးဆက်သစ် န့ၣ် ဟဲမၤဝဲတၢ်ခံကလးန့ၣ် ပပှ့ၤန့ၢ် ခီၣ်ထံးခါန့ၣ် ပပှ့ၤလၢဆီဒံၣ်နီၤ အခါန့ၣ် ပပှ့ၤဝဲဒၣ်လၢရှဲးသဲး ပပှ့ၤန့ၢ်ပကၠီလူၤသးထူရှဲးသဲး ဒီးမ့ၢ်လီၤပပှ့ၤဒၣ်ဝဲဒၣ်ဒီးဝဲ အဝဲဒၣ် မ့ၢ်လီၤယပှ့ၤန့ၢ်ဒီးပှၤသဖိသၣ် uniform ဒီးမ့ၢ်လီၤန့ၣ် အဝဲဒၣ်ပှၤသဖိသၣ်လၢမၤဟးဂီၤကဘီယူၤသိ ပဒီပုၢ်ဝဲၢ်လၢ BGF ဟဲက့ၤထီၣ်လၢကီၢ်သူလ့ၤကျါဘၣ်န့ၣ် မၤဟးဂီၤကဘီယူၤသိန့ၣ် ယကမၤဟ့ၣ်ဒီးအီၣ်အသ့ၣ်ကသူတပစး ယတဲသ့ၣ်ဖးအံၤလံ. အဃိန့ၣ် ယကဟ့ၣ်လီၤဒီးက့သၢမၢ ဒီးပဒီပုၢ်ဝဲၢ်လၢဝဲတဂၤန့ၣ် ဝဲဒၣ်လၢယၤနဲၣ်အပျဲၢ်ခးပယီၤတဖၣ်န့ၣ် ယကဟ့ၣ်လီၤဝဲဒၣ်ဒီးဖဲန့ၣ်သၢမၢ ဒီးမ့ၢ်လီၤလၢယနီၢ် အဲၣ်မိၢ်န့ၣ် ယဟ့ၣ်လီၤဝဲ uniform ခံစိနီၤ uniform တစိန့ၣ်မးန့ၣ် ဃုနွံပီၢ်ဘျဲၣ်လီၤနီၤ ဒီပုၢ်ဝဲၢ် uniform န့ၣ် နွံပီၢ်ဘျဲၣ်လီၤ. တၢ်မ့ၢ်ပမ့ၢ်ပှ့ၤလၢပှၤကညီ uniform န့ၣ် ပှၤကညီသုးမုၢ်ဒိၣ် uniform န့ၣ် တစိတမၢဘျဲၣ်နီၤ. အဃိမ့ၢ်န့ၣ်ဒီးမ့ၢ်လီၤဒီး ပပှ့ၤဒီးစဲး ဒီးစီၤလါဘျါ ဒီးမ့ၢ်လီၤဒီးအိၣ်ဒံး ဒီးပပှ့ၤဝဲဒၣ်ဒီးအဝဲစဲးတၢၣ်သၢတၢၣ် uniform လၢဝဲတခါန့ၣ် equipment cyber equipment န့ၣ် ဘၣ်ယၤသၢစိနီၤ. ဝဲန့ၣ်ဟီန့ၣ် ဘၣ်ဆၣ်လၢပကၠီလၢ ယၤနဲၣ်အပျဲၢ်တကပၤခးတၢ်ဘၣ်န့ၣ်နီၤ. ယတဲဆါယၤနဲၣ်နာ်က့န့ၣ် ယၤနဲၣ်အပျဲၢ်န့ၣ်ခးတၢ်အိၣ်နီၤ. ယတဲဆါယၤနဲၣ်တဂၤလီၤနီၤ ယတတဲအပျဲၢ်တခဲလၢာ်ဘၣ်နီၤ. အပျဲၢ်ခးဘၣ်န့ၣ် ယဟ့ၣ်ဂံၢ်ဟ့ၣ်ဘါလၢ အဝဲဒၣ် uniform ဟ့ၣ်ဂံၢ်ဟ့ၣ်ဘါလၢတၢ်အီၣ်တၢ်အီ ကဲန့ၣ်မ့ၢ်နီၤ ဟ့ၣ်ဂံၢ်တၢ်ဘါလၢ အဝဲဒၣ် equipment ခါန့ၣ် အီၤဒီး ကဲဝဲဒၣ်တမ့ၢ်လၢ equipment ယိယိဘၣ် ကဲဝဲဒၣ်လၢ cyber equipment နီၤ. ဒီပုၢ်ဝဲၢ်သ့ၣ်နီၤ ပှၤဆၢလီၤ cyber ချံတဖျၢၣ်တဖျၢၣ်ဒိၣ်ခိၣ်သးန့ၣ် ပပှ့ၤန့ၢ်အီၤ ဒီးမ့ၢ်လီၤဒီးကတိၤတၢ်စဲးနီၤ. ယမၤဆီၣ်ထွဲမၤစၢၤဝဲဒၣ်ကဲန့ၣ် အဝဲဒၣ် ပှၤမ့ၢ်လဲၤလီၤဒီး ပှၤကသၢန့ၢ်သ့ၣ်တၢ်အီၣ်တၢ်အီ ပှၤကလဲၤမၤကဲန့ၣ်မ့ၢ်နီၤ. ပပှ့ၤပာ်ဒ်ဝံၤလံနီၤ ပရဲၣ်ကတီၤပှၤတစဲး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  အဃိမ့ၢ်န့ၣ် ယအဲၣ်ဒိးဟ့ၣ်ဒုးသ့ၣ်ညါပဒီပုၢ်ဝဲၢ်ခဲလၢာ်နီၤ. မ့ၢ်ကၠီလူၤသးထူအီၤဒုး အိၣ်တၢ်လီၢ်တၢ်ကျဲဟူလဲၣ်ဒီး ယတဲပၠးနသုတသ့ဘၣ်နီၤ. အဝဲအိၣ်ဒၣ်ဒီးအပျဲၢ်ဒီးအတကိးနီၤ အဝဲသ့ၣ်တမ့ၢ်လၢ နသုဒီပုၢ်ဝဲၢ်ဘၣ်ကနီၤ ဆိကမိၣ်နီၤ လၢပဒီပုၢ်ဝဲၢ် ကၠီလူၤသးထူန့ၣ် တခးတၢ်ဘၣ်တလဲၤတၢ်မဲာ်ညါတမ့ၢ်ဘၣ်နီၤ. အခါန့ၣ် ဝဲအိၣ်လၢတၢ်မဲာ်ညါလီၤ. အိၣ်ဒီးအပျဲၢ်ဒီးအတကိး ခံထံၣ်တထံၣ်ဒီးန့ၣ် အိၣ်ဝဲဒၣ်လၢ တဒုၣ်ဒါန့ၣ် ကွၢ်လီၤသးမဲာ်ခံခီယၢ်ခီလီၤမး တၢ်ခါန့ၣ်မ့ၢ်လီၤန့ၣ် အဝဲဒၣ်လၢမဟါလၢညါတတီၤသ့ၣ် ယတဲပၠးသုဝံၤလံယၤ လဲၤခးပယီၤနီၤ လဲၤခးပယီၤန့ၣ် အဝဲပယီၤသံလွံၢ်ဂၤဘၣ်ဒိခံဂၤ အခါန့ၣ် အဝဲဒၣ်အိၣ်တၢ်မဲာ်ညါ တၢ်မ့ၢ်အီၤန့ၣ် အခိၣ်နၢ်တဟ့ၣ်လီၤတၢ်ကလုၢ်ဒံးဘၣ်. မ့ၢ်ဘၣ်ဆၣ်ဘၣ်နီၤနီၤကဆိကမိၣ်ဒီး အဝဲဒၣ်အသ့ၣ်ကက့ၤမၤဒၣ်တၢ်ကရၢကရိကွၢ်အမံၤအဖှဲးန့ၣ်ဒီး အိၣ်ဒီးအပျဲၢ်နၤဝဲတက့ၢ် ယအဲၣ်ဒိးဟ့ၣ်ဒုးသ့ၣ်ညါဒီပုၢ်ဝဲၢ်နီၤ တမ့ၢ်လၢအဝဲကလဲၤလၢ ကွၢ်အမံၤအဖှဲးဒ်သိးလၢညါတမ့ၢ်ဘၣ်နီၤ အဝဲကမၤဝဲဒၣ်ကွၢ်အမံၤအဖှဲးယဲန့ၣ် အဝဲတမၤဝဲဘၣ် အဝဲမၤဝဲဒၣ်လၢ ပကီၢ်သူလ့ၤသုးမုၢ်ဒိၣ်အခီၣ်လၢဖံဖးခိၣ်လၢ KNDO တစဲးလံခါနီၤ အဝဲ ခီၣ်လၢဝဲ KNDO KNLA ပှၤဟးက့ၤမၤသကိးတၢ်နီၤ အပျဲၢ်အဘီၣ်ဒီး ထီၣ်လဲထီၣ်ဝဲဒၣ်လၢ ပ KNDO နီၤ ထီၣ်လဲလၢပ KNDO တစဲး မ့ၢ်လီၤအိၣ်ဝဲဒၣ်လၢပကီၢ်သူလ့ၤတၢ်သိၣ် ပတၢ်ကီၢ် ပကီၢ်သူလ့ၤသုးမုၢ်ဒိၣ်နီၤ အဝဲကရၢမိၢ်ပှၢ် တၢ်သိၣ်တၢ်သီဖီလာ် ဟဲက့ၤမၤသကိးဝဲတၢ်လံနီၤအခါန့ၣ် ဒီးမ့ၢ်ဘၣ်ဆၣ်ဒီးပထံၣ်ဒီးဝဲဒၣ်ပဒီပုၢ်ဝဲၢ် PC ခီက့ၤဒီးဟဲက့ၤတနီၤ ပဒီပုၢ်ဝဲၢ်လၢ BGF ဒီးဟဲက့ၤတနီၤ ဒီးပထံၣ်ဝဲဒၣ်လၢပဒီပုၢ်ဝဲၢ်လၢ DKBA တနီၤလၢ DKBA အကျိုးပြုန့ၣ် ထံၣ်ဒီးဟဲက့ၤဝဲတနီၤ လၢပဒီပုၢ်ဝဲၢ်လၢဂီၤအမံၤ လၢအိၣ်ဘှံးဖီၣ်တၢ်ပၢၢ်ဆၢဘၣ်န့ၣ် အခါသ့ၣ်လၢသုးက့လွံၢ်န့ၣ် ဃိးထီၣ်တၢ်မ့ၢ်တၢ်တီဟဲက့ၤမၤသကိးတနီၤဒီး မ့ၢ်လီၤဒီးပကၠီလူၤသးထူ ဂီၤအမံၤသုးခိၣ်ဒိၣ်ကတၢၢ်နီၤ ဘၣ်ဆၣ်လၢပှၤကညီကီၢ်န့ၣ် ထံရူၢ်ကီၢ်သဲးကိးဘ့ၣ်န့ၣ် အမံၤဟူသၣ်ဖျါန့ၣ် နသုသ့ၣ်ညါလီၤနီၤ ပ မူခိၣ်ဖီလာ်ဟီၣ်ခိၣ်ချၢဃံန့ၣ် ဘၣ်ဆၣ်လၢပှၤကညီတၢ်အိၣ်မူန့ၣ် ပှၤဟီၣ်ခိၣ်ဖိနီၤ အဝဲဒၣ်ပှၤကညီသုး အသုးခိၣ် အနီၢ်ဆံးလၢကဲဘၣ်သုးခိၣ်န့ၣ် ပှၤကညီဖိလီၤ. အဃိန့ၣ် အဝဲသ့ၣ်န့ၣ် တမၤဝဲကိးအမံၤအတၢ်ကရၢကရိလၢညါလၢၤဘၣ် ဟဲက့ၤမၤဝဲဒၣ်ကီၢ်သူလ့ၤသုးမုၢ်ဒိၣ် အဃိန့ၣ် ဟဲက့ၤပာ်ဖှိၣ်အသးလံနီၤ. ယအဲၣ်ဒိးဟ့ၣ်ဒုးသ့ၣ်ညါကမျၢၢ်ကီၢ်ပူၤကီၢ်ချၢ သူၣ်ဘီၣ်သးစၢ်ကိးဒံကိးဂၤဒဲးနီၤ ဝဲဒၣ်ပထံၣ်ဝဲလၢတၢ်ကန့ၣ် ဟဲက့ၤအိၣ်ဃူအိၣ်ဖိးန့ၣ် ဘၣ်ပသူၣ်မုာ်သးမုာ် ဘၣ်ပသူၣ်ဘၣ်သးဘၣ်နီၤ. လၢယမူကီးဒီးယတဲယမၤစၢၤဘၣ်န့ၣ်နီၤ လၢယတ့အီၣ်ကြၢးဘၣ်န့ၣ် ယတ့လီၤနီၤ ဒီပုၢ်ဝဲၢ်လၢတတ့ကြၢးဘၣ်တတ့ဘၣ်နီၤ အနၢ်ပၢၢ်န့ၢ်ယၤနီၤ ဘၣ်နီၤနီၤန့ၣ် တဲဝဲဒၣ်လၢ အိၣ်တနီၤလီၤနီၤ မၤစၢၤဒၣ်ထီၣ်ထါတဝါ တၢ်မ့ၢ်အီၤယကတဲဒီးတဲဒီး ကျိပိၢ်အီၤတနၣ်ရံၣ်န့ၣ် ဒီပုၢ်ဝဲၢ်သ့ၣ်နီၤ ကျိပိၢ်အီၤတနၣ်ရံၣ်န့ၣ် ကျိချံလၢပှဲၤဖျၢၣ်လဲၣ် ကတဲပၠးသုရှဲရှဲလီၤ. ကျိချံတတိၢ်န့ၣ် ပှဲၤစံးလၢခါန့ၣ် ကျိချံတတိၢ်န့ၣ် 35 ဘး 16 ချံ အ့ၣ်ခ့ချံန့ၣ် 55 ဘး ထီၣ်ဘးလၢ 60 70 စၢဘၢချံတတိၢ်န့ၣ် 1,500 မၢ 1,506 လၢညါန့ၣ် 1,000 မးတအိၣ်ဘၣ် ခါန့ၣ်ထီၣ်ဘးလၢ 1,500 မၢတတိၢ်န့ၣ် ခီမီထးချံတတိၢ်န့ၣ် 2 မၢ စနၢဖၢတတိၢ်န့ၣ် စနၢဖၢချံတတိၢ် ခံပီၢ် ခံပီၢ်ဘျဲၣ်သၢပီၢ် သၢပီၢ်ဘျဲၣ်ထီၣ်ဘးလၢလွံၢ်ပျီၢ်နီၤ စနၢဖၢချံန့ၣ် နသုဆိကမိၣ်ယဲဒီပုၢ်ဝဲၢ် မ့ၢ်ဧါ တနံၤတနံၤန့ၣ် ကျိပိၢ်အီၤစံးလဲၣ် တနံၤတနံၤ မ့ၢ်ပိၢ်အီၤတနၣ်ရံၣ်န့ၣ် လဲၤပှဲၤဖျၢၣ်လဲၣ် ဒုၣ်ဒါဖိသံပှဲၤဧါလဲၣ် ပှၤတဟးခးခီလီၤဘၣ် တနံၤတနံၤန့ၣ်နီၤ မ့ၢ်နကွၢ် မ့ၢ်ပိၢ်အီၤတထံၣ်ထံၣ်န့ၣ် ပယီၤန့ၣ် သံလၢ 40, 50, 60 န့ၣ် ပကီၢ်သူလ့ၤမး သံကြီဖဲအဂၤလီၤ ပကီၢ်သူလ့ၤမ့ၢ်သံတဂၤန့ၣ် ဒုၣ်ဒါန့ၣ် လီၤလံကယၤကယၤဘျဲၣ်နီၤ အဃိန့ၣ်ဒ်သိး သုးက့တၢ သုးက့ခံ သုးက့သၢ သုးက့ကိးဘ့ၣ်ဒဲးခါန့ၣ် ဟူးဂဲၤဒီဒူၣ်နီၤ လၢသုးက့နွံသ့ၣ်ဟူးဂဲၤဒီဒူၣ် ဘၣ်မ့ၢ်တၢ်အိၣ်သးန့ၣ် ပတဟ့ၣ်ဒုးသ့ၣ်ညါန့ၣ်သုခဲလၢာ်ဒံးဘၣ် ခဲတကဲထီၣ်တဝၢ်ဒံးဘၣ် ပတဟ့ၣ်ဒုးသ့ၣ်ညါသုခဲလၢာ်ဘၣ် ကဲထီၣ်တစဲးတမှဲၤန့ၣ် ပဝဲကၠီဒုနီၤမနီၤ မ့မ့ၢ်ဒီးဆၢလၢ မူကီးလၢယတဲတၢ်ဖံးတၢ်မၤခါန့ၣ် အဝဲကဲဝဲဒၣ်လၢပတၢ်ဖိတၢ်လံၤခါန့ၣ် အခါန့ၣ် ပယဃ့ဒီး လိၣ်ဘၣ်တၢ်မၤစၢၤဒီဒူၣ်ဒံး အဝဲဒၣ်ဘၣ်မတၤလဲၣ်န့ၣ် ဖဲမဟါတဟါတဆ့ဒီး လ့က့ၢ်ကီးသုသ့ၣ်ညါအဃိန့ၣ် တၢ်ဖိတၢ်လံၤန့ၣ် အဝဲ လီၤစှၤတကဲးန့ၣ် ပမၤအါထီၣ် တၢ်ခဲလၢာ်န့ၣ် ဟဲလၢကမျၢၢ်ကျါလီၤ ကမျၢၢ်မ့ၢ်ဆီၣ်ထွဲမး ပမၤတၢ်န့ၣ်နီၤ ဘၣ်မတၤလဲၣ် ယအဲၣ်ဒိး ဟ့ၣ်ဒုးသ့ၣ်ညါကမျၢၢ်တၢ်ဝဲပသုးမုၢ်ဒိၣ်အီၤဒီး အတမၤအီၣ်မုၢ်ကျိၤဝဲၤကွာ် မ့ၢ်ဧါ အီၣ်လုၢ်ဂီၤဃုလုၢ်ဟး ခီၣ်ဖံးတခိၣ်မး ပမ့ၢ်တဲတၢ်တဲလၢ အအဲၣ်လီၤပှၤကလုာ် အအဲၣ်လီၤပှၤကလုာ် တအဲၣ်လီၤတအဲၣ်လီၤန့ၣ် ခီၣ်ဖံးတခိၣ်မးန့ၣ် ပှ့ၤတန့ၢ်အီၤနာ်က့န့ၣ် ဟ့ၣ်လီၤသးသမူတဲာ်တဲာ်ဖျုးဖျုးလီၤ ဒီပုၢ်ဝဲၢ်သ့ၣ်နီၤ လၢအခိၣ်နၢ်ဘၣ်န့ၣ်ဒုး မၤအီၣ်မုၢ်ကျိၤဝဲၤကွာ် စံးဘှီကစၢ်ထီၣ်ကါတခိၣ်ခိၣ်ဂ့ၤ တခိၣ်ခိၣ်ဂ့ၤ ဟံၣ်တၢၤဃီတၢၤနီၤ ပှၤခးပယီၤဒဲးတအဲၣ်ဘၣ်အၢ ခိၣ်နၢ်ယဲန့ၣ်နီၤ အဝဲဒၣ် အပျဲၢ်အီၤတအိၣ် တဲလၢထံကီၢ်ဒီးပှၤကလုာ်ဘၣ် ဖိဒံဖိသၣ်ခီၣ်ဖံးတခိၣ် uniform တစိၢ် မ့ၢ်ပှ့ၤဟ့ၣ်န့ၣ် ပှ့ၤဝဲတန့ၢ်ဘၣ် ပှ့ၤဟ့ၣ်ဝဲတကဲ အဃိမ့ၢ်န့ၣ် ကမျၢၢ်လၢဟဲမၤစၢၤယၤဘၣ်န့ၣ် ယကွၢ်လၢဟူးဂဲၤဆူၣ်တဖၣ်န့ၣ် ယဆီၣ်ထွဲဝဲဒၣ် ခီၣ်ဖံးဆ့ကူဆ့ကၤတၢ်အီၣ်တၢ်အီ မီၤထူလီၤခး ကဲန့ၣ်လီၤ. ဒီးတၢ်ချံတၢ်သၣ်ဒီးအလုၢ်ဒိၣ်ပှ့ၤဒိၣ် လုၢ်ဒိၣ်ပှ့ၤဒိၣ်နာ်က့န့ၣ် ဖဲယမၤသ့ၣ်တမံၤဒီးယမၤစၢၤ ဒ်သိး ယဃ့အီၤကမျၢၢ်အိၣ်ဒ်န့ၣ် အါလၢယမၤစၢၤလီၤ. အဃိမ့ၢ်န့ၣ် ဒ်သိးယတဲပၠးသုအခါန့ၣ် ဒ်သိးလၢကမျၢၢ်ဒီးလၢတၢ်ဒွဲပူၤတက့ၢ် ယအဲၣ်ဒိးဟဲဒီးဃ့ဝံသးစူၤ ပဒီပုၢ်ဝဲၢ်သုးက့ကိးဘ့ၣ်ဒဲး ကမျၢၢ်ကိးဂၤဒဲးနီၤ နသုမ့ၢ်ကွဲးဖျါလံာ်တမ့ၢ်ဂ့ၤ မ့ၢ်ဃ့တၢ်မၤစၢၤမ့ၢ်ဂ့ၤ အထီၣ်အထါန့ၣ်မ့ၢ်လံနီၤ ယအဲၣ်ဒိးတဲဝဲဒၣ်မ့ၢ်ဘၣ်ဆၣ်လၢ ဖဲယမၤန့ၢ်ဒီးယမၤလီၤနီၤ ယမၤမ့ၢ်တန့ၢ်ယမၤဘၣ်နီၤ. အဃိန့ၣ် ဒ်သိးလၢပှၤကွဲးအီၤလံဘၣ်နီၤနီၤန့ၣ် အဝဲဒၣ်ကရူၢ်ခိၣ်မံၤတအိၣ်ဘၣ် အဝဲဒၣ် ကွဲးအီၤလံ ကွဲးအီၤလံထံဆါလီၤမးနီၤ တၢ်ထံဆါန့ၣ် အဝဲတၢ်တၢ်လဲၤလဲၤန့ၣ် ကဘၣ်အိၣ်ဝဲဒၣ်ဒီးအမံၤ ဒီးနဆဲးထိလီၤမံၤ ကဘၣ်အိၣ်ဝဲဒၣ်ဒီးကရူၢ်ခိၣ်အမံၤ ဒီးကရူၢ်ခိၣ်တၢ်လီၢ်နီၤ. အဃိန့ၣ် မ့ၢ်အိၣ်ဝဲကဲန့ၣ် မ့မ့ၢ်လၢဟဲဃ့တၢ်မၤစၢၤဒီးအထီၣ်အထါ ဘၣ်နီၤနီၤ အဃ့တၢ်မၤစၢၤတၢ်ဘၢၣ်စၢၤအီၣ်လံအီလီကဲန့ၣ်အိၣ် ယီၤလၢမုၢ်တနံၤနီၤ ကဲထီၣ်တၢ်ခီလီခီလီ. တၢ်မ့ၢ်ဟီဒုး မ့မ့ၢ်ဒ်သိးသုးက့ဃၣ်ဃၢၤဒီး ဒ်သိးသုးက့လွံၢ် သုးက့တၢ သုးက့ယဲၢ် သုးက့ဃု သုးက့နွံဒုး တၢ်ဘၣ်န့ၣ်ဒုး အါတစှၤဒုး အါလၢယသ့ၣ်ညါလီၤနီၤ ဟဲဃ့တၢ်မၤစၢၤ ယဃုလ့လၢတၢ်မ့ၢ်တၢ်တီမးယမၤစၢၤနီၤ. မ့ၢ်ဘၣ်ဆၣ်လၢသုးက့ခံဒီးသုးက့သၢဒုး ယတၢ်ဆဲးကျိးတဘၣ်ဘၣ်နီၤ ယအဲၣ်ဒိးဟ့ၣ်ဒုးသ့ၣ်ညါဒီပုၢ်ဝဲၢ်ကၠီၤကၠဲန့ၣ်တထံၣ် တၢ်မ့ၢ်ဟီဒုး တမ့ၢ်လၢယတအဲၣ်သုးက့ခံဒီးသုးက့သၢတမ့ၢ်ဘၣ်နီၤ ယအဲၣ် တၢ်မ့ၢ်ယတၢ်ဆဲးကျိးတဘၣ်ဘၣ်လၢသုးက့ဃၣ်ဃၢၤန့ၣ် တၢ်အိၣ်သးန့ၣ် ယဆဲးကျိးဘၣ်တစဲး အဃိမ့ၢ်န့ၣ် ဖဲယမၤန့ၢ်ဒီးယမၤလီၤနီၤ အကဲဝဲဒၣ်ကမျၢၢ်တူၢ်အီၣ်ယၤနာ်အီၣ်ယၤ ဟဲမၤစၢၤယအိၣ်န့ၣ် ဖဲလၢန့ၣ်ဟီလၢယကွၢ်ဒီးတၢ်လီၤတိၢ်လီၤကးမ့ၢ်ဒိၣ်ဒီး ဖဲယမၤသ့ဒီးယမၤ ယမၤ တဘျီတခီၣ်ဒီး သုဟဲဃ့တၢ်မၤစၢၤ ယမၤမ့ၢ်တန့ၢ်ဒီး ယဃ့ဝံသးစူၤနီၤ ယဃ့ဝံသးစူၤဖးဒိၣ်နီၤ ယအဲၣ်ဒိးတဲကမျၢၢ်လိာ်ဝဲတၢ်ပၢ်န့ၣ် ဒီးမ့ၢ်ဘၣ်ဆၣ်ဒီးက့န့ၣ် ယမၤတန့ၢ်ဘၣ်နာ်က့န့ၣ် တၢ်ကရၢကရိလၢအခါဃၢၤန့ၣ် ယလဲၤ ထီၣ်နီၤထီၣ်နါ ယလဲၤဃ့တၢ်မၤစၢၤဒီးတတီၤန့ၣ် အဝဲအဂ့ၤလီၤမးနီၤ အဝဲပှၤမၤစၢၤန့ၢ်သုလီၤ ယဘၣ်ယသးမုာ် ပှၤမၤစၢၤန့ၣ် မ့ၢ်မ့ၢ်ယမၤစၢၤဘၣ်လီၤနီၤ ကမျၢၢ်နာ်အီၣ်ယၤဒီးဟဲမၤစၢၤယအိၣ် ယသူၣ်မုာ်သးမုာ်လီၤ ယအဲၣ်ဒိးတဲယဲန့ၣ်လီၤ တၢ်ဂ့ၢ်တၢ်ဃၢၤဒုးတအိၣ်နီတမံၤဘၣ် ဒီပုၢ်ဝဲၢ်သ့ၣ်နီၤ တၢ်တဟါညါဒီးတၢ်တဲ အလုၢ်ဒိၣ်ပှ့ၤဒိၣ်အကြီကြးတအိၣ်နီတမံၤဘၣ် အအိၣ်ဝဲဒၣ်လၢပဟဲတဲသကိးဒီး ပှၤဟဲဆီၣ်ထွဲမၤစၢၤတၢ် ဒီးမ့ၢ်လီၤဒီးပသုးမုၢ်ဒိၣ်တၢ်ဟူးတၢ်ဂဲၤ သုးက့ကိးဘ့ၣ်ဒဲးတၢ်ဟူးတၢ်ဂဲၤ ဒီးမ့ၢ်လိၣ်ဘၣ်တၢ်ဖိတၢ်လံၤနီၤ ခါဒုးလိၣ်ဘၣ်ဒီဒူၣ်နီၤ ဝဲဒၣ် အိၣ်ခိးကနၣ်လၢပထီၣ်တၢ်အိၣ်ဖှိၣ်မ့ၢ်ဝံၤမးနီၤ ထီၣ်တၢ်အိၣ်ဖှိၣ်မ့ၢ်ဝံၤဒီး ပကခီလဲဝဲနသု တၢ်တဲတမံၤဒီး တၢ်အိၣ်သးတမံၤဒီး အခါဒုး ပထီၣ်တၢ်အိၣ်ဖှိၣ်ဒုးတဝံၤတဘၣ် တပူၤတဘၣ်နာ်က့ဒီး တၢ်အိၣ်သးဒုး ဂ့ၢ်ဂီၢ်အူလီၤ ဒီပုၢ်ဝဲၢ်နီၤ မ့ၢ်ဒုၣ်ဒါဒုး ယအဲၣ်ဒိးတဲလၢဒုၣ်ဒါနီၤ ဂ့ၢ်ဒုၣ်ဒါဂံၢ်ဘါစၢ်လၢကိၣ်လံ ဘၣ်မနုၤဒုၣ်ဒါစၢ်လီၤစ့နီၤ လၢသုးက့လွံၢ်န့ၣ် သုးရ့ၣ်လီၤမၢ်ခံရ့ၣ်နီၤ ပယီၤသုး ပယီၤတၢ်ယံနီၤ ပယီၤကိးလၢပကိးလၢပှၤကညီန့ၣ် လၢသုးရ့ၣ်နီၤ မ့ၢ်ဘၣ်ဆၣ်လၢ အဝဲဒၣ်လၢပယီၤန့ၣ်တၢ်ယံနီၤ အဝဲအသုးရ့ၣ် လီၤမၢ်ခံရ့ၣ်လံ ဘၣ်မနုၤလီၤမၢ်လဲၣ် အဝဲအပှၤလဲၤစဲၣ်ခူ ဟဲထီၣ်လၢသုးက့ယဲၢ်သုးက့ဃု ပှၤခးသံ ဟဲထီၣ်လၢက့ၢ်ကီး ဟဲထီၣ်လၢကီးကရံး ထီၣ်လၢသုးက့တၢ သုးက့ခံ သုးက့သၢ သုးက့ယဲၢ် သုးက့လွံၢ်ယါ သံဒီဒူၣ်အဃိမ့ၢ်န့ၣ် အသုးက့န့ၣ် လီၤမၢ်ခံရ့ၣ်လံနီၤ လၢသုးက့လွံၢ်န့ၣ် ဟဲထီၣ်ဝဲဒၣ်အိၣ်တနံၤန့ၣ် ဟဲထီၣ်ဝဲဒၣ် တနံၤန့ၣ် ဝဲဒၣ်သုးက့တၢန့ၣ် အနီၣ်ဂံၢ် အသုးဂံၢ်လီၤစှၤ လီၤစှၤလီၤန့ၣ် ဟဲထီၣ်လၢသုးက့ဃုန့ၣ် တၢ်ဟူးတၢ်ဂဲၤတဆူၣ်လၢၤအဃိမ့ၢ်န့ၣ် အဝဲဒၣ်က့ၤလီၤလူၤဝဲဒၣ်စဲၣ်ခူလီၤ. လၢညါန့ၣ် သုးက့ဃုတၢ်ဟူးတၢ်ဂဲၤဆူၣ်အဃိမ့ၢ်န့ၣ် အသ့ၣ်ဟဲထီၣ်လူၤစဲၣ်ခူ စးလၢ တၢ်ဟူးတၢ်ဂဲၤလီၤစှၤတစဲးလီၤဒီး အဝဲက့ၤလီၤလူၤဝဲဒၣ်စဲၣ်ခူလၢသုးက့တၢဒီး က့ၤလီၤဒ်န့ၣ် ပှၤခးဒ်န့ၣ်သံဒီဒူၣ်ဒီပုၢ်ဝဲၢ်သ့ၣ်နီၤ. အဝဲက့ၤလီၤဝဲဒၣ်တၢ်မဲာ်ညါတနံၤန့ၣ် က့ၤလီၤဝဲ 100 လၢက့ၤလီၤဝဲဒၣ်မုၢ်နၤခီန့ၣ် 80 ယါန့ၣ် က့ၤလီၤဝဲဒၣ်နီၤ ပှၤတခးဘၣ်. ဘၣ်မနုၤပှၤတခးဘၣ် က့ၤလီၤပိာ်ဝဲကျဲလီၤမးနီၤ ပတမ့ၢ်လၢတလၢတၢ်ခီၣ်ခးဘၣ်. ဝဲ က့ၤလီၤနာ်က့လၢသုးက့တၢန့ၣ် ပှၤခးမးနီၤ အဃိန့ၣ် ပှၤက့ၤလီၤပှၤခးခံတီၤသၢတီၤသံဒီဒူၣ်နီၤ အဃိမ့ၢ်န့ၣ် ဒုၣ်ဒါန့ၣ် ဂံၢ်ဘါစၢ်လံ ဖဲဒုၣ်ဒါစံးဂံၢ်ဘါစၢ်ခါ ဒုၣ်ဒါနးခါန့ၣ် ပမ့ၢ်တန့ၢ်ဒုၣ်ဒါန့ၣ်ဒီး ဝဲန့ၣ်ဒုၣ်ဒါတချုးလီၤနီၤ အဃိမ့ၢ်န့ၣ် ဒီးဒီပုၢ်ဝဲၢ်တဖၣ်န့ၣ် တလိၣ်သူၣ်ဟးဂီၤသးဟးဂီၤ သူၣ်ဒံဒီသးဒံဒီဘၣ်နီၤ တလိၣ်ဆိကမိၣ်ကမၤတၢ်တမံၤ ပကီၢ်သူလ့ၤဒီး ဟဲက့ၤဖီၣ်တကိးစုလံ ဒ်သိးတဲပၠးန့ၣ်နီၤ ပသုးမုၢ်ဒိၣ်ဒီးကီၢ်သူလ့ၤ ဟဲက့ၤဖီၣ်တကိးစုလံ အဝဲ တဂၤဒီးတဂၤ တၢ်ကမၣ်အိၣ်လဲၤပူၤကွံာ်တၢ်တဖၣ်န့ၣ် လဲၤပူၤကွံာ်တၢ်တဖၣ်န့ၣ် ပမၤဟံးန့ၢ်တၢ်မၤလိတၢ်လဲၤခီဖျိ တၢ်ပဃ့ဝံသးစူၤလိာ်သး ပခွဲးလိာ်လိာ်သးတဂၤဒီးတဂၤတဂၤန့ၣ် တဂၤစဲးဂၤစဲးဂၤစဲး ပခွဲးလိာ်လိာ်သး ပဟဲက့ၤဖီၣ်တကိးစု သၢပူၣ်န့ၣ် အိၣ်ခံပူၣ်လံမးနီၤ အိၣ်တ့ၢ်တပူၣ်လီၤ ဒီပုၢ်ဝဲၢ် သၢပူၣ်န့ၣ် အိၣ်ခံပူၣ်လံ အိၣ်တ့ၢ်တပူၣ်လီၤ အဃိမ့ၢ်န့ၣ် ယမုၢ်လၢ်ဝဲဒၣ်တၢ်တပူၣ်သ့ၣ်ကဟဲက့ၤလီၤ မ့ၢ် BGF န့ၣ် ခါဒၣ်န့ၣ် ကခးပယီၤအိၣ်ဒီဒူၣ်ဒံး ပစံးန့ၣ်နီၤ ကခးပယီၤန့ၣ် အိၣ်ဒီဒူၣ်ဒံး ကဟဲက့ၤဒီဒူၣ်ဒံး တၢ်မ့ၢ်ကွၢ်တၢ်အိၣ်သးတဂ့ၤဒံးဘၣ် အဃိမ့ၢ်န့ၣ် ဟဲက့ၤတသ့ဒံးဘၣ် တၢ်အိၣ်သးခီန့ၣ် ဘၣ်ဆၣ်လၢဒုၣ်ဒါဂီၤစုဂီၤခီၣ် မ့ၢ် ဒ်သိး နကလဲၤဝဲဟံၣ်တဖျၢၣ် ပှၤပာ်လၢနအိၣ်ဝဲဟံၣ်တဖျၢၣ် ပှၤပာ်စ့ဖျၢၣ်န့ၣ် ပမ့ၢ်တထံၣ်ဘၣ် ပအီၣ်ဟုၣ်သ့ဝဲလဲၣ်မ့ၢ်ဧါ. ပှၤလၢနအိၣ်ဟံၣ်စ့လီၤမၢ်တဂၤန့ၣ် နပှၤတဂၤန့ၣ် မ့ၢ်အိၣ်ဘူးန့ၣ် အကဘၣ်သ့ၣ်ညါတၢ်လီၢ်တၢ်ကျဲ မ့ၢ်တသ့ၣ်ညါဘၣ်န့ၣ် တသ့ဘၣ်. အဃိမ့ၢ်န့ၣ် ပပာ်လီၤအဒိ ပပာ်လီၤအဒိ အဃိမ့ၢ်န့ၣ် ပကဘၣ်သ့ၣ်ညါတၢ်လီၢ်တၢ်ကျဲအံၤနီၤ, ပှၤတၢ်လီၢ်တၢ်ကျဲ ပမ့ၢ်သ့ၣ်ညါမး ပကခးဝဲညီ ပကဒုးဝဲညီကညီမးနီၤ. အဃိန့ၣ် လၢဒုၣ်ဒါကျါသ့ၣ်ပပှၤအိၣ်, လၢပကျါသ့ၣ် ဒုၣ်ဒါပှၤအိၣ်နီၤ. အဃိမ့ၢ်န့ၣ် အိၣ်ခံခီယၢ်ခီန့ၣ် ပဘၣ်နၢ်ပၢၢ်လိာ်သး, ပကဘၣ်ဃ့ဝံသးစူၤလိာ်သး ဖဲအခါအံၤန့ၣ်, ဖ ဖဲပကဟူးဆၢထၢၣ်တၢ်မ့ၢ်တၢ်တီကဟဲက့ၤဖီၣ်တကိးစုခါန့ၣ် ပကဘၣ်တဂၤဒီးတဂၤ ပကဘၣ်အိၣ်ဒီးတၢ်နၢ်ပၢၢ် ကဘၣ်အဲၣ်လိာ်သးကွံလိာ်သး ပကဘၣ်ဖီၣ်တကိးစုဃူဃူဒူဒူ ဆၢထၢၣ်မ့ၢ်မ့ၢ်တီတီ တဂၤလၢတၢ်နၢ်ပၢၢ်န့ၣ် ဃ့ဝံသးစူၤပျဲတၢ်လီၤတၢ်ကမၣ်ကိးဒံကိးဒဲးလၢတက့ၢ်နီၤ. အဃိန့ၣ် ယအဲၣ်ဒိးတဲအကမျၢၢ်ကန့ၣ်လီၤနီၤ. အဃၣ်ဃၢၤဒုးအိၣ်နီတမံၤဧါနီၤ ဒီးဟါညါဒ်ဟဲတဲပၠးလၢတၢ်ဂ့ၢ်တၢ်ကျိၤ ကျိၣ်ဖိစ့ဖိလဲၤတတီၤတတီၤတတီၤ ဟဲဝ့ၢ်လီၤန့ၣ် လဲၤ ယတဲပၠးနသုကိးဘျီဒဲးလီၤနီၤ. အဃိန့ၣ် တဘျီတခီၣ်လၢပှၤဟဲတဲယၤလၢနမၤစၢၤန့ၣ် ဝဲကန့ၣ်ကန့ၣ် ကျိချံတခါဘၣ် အခါလီၤဒီပုၢ်ဝဲၢ်သ့ၣ် ယမၤစၢၤနသုလၢကျိချံမ့ၢ်တပိၢ်ဘၣ်န့ၣ် လိၣ်တဲဘၣ် ကျိချံမ့ၢ်တပိၢ်ဘၣ်ဒီး ဘၣ်ယၤဒီး ယမၤစၢၤဘၣ်န့ၣ် ကျိချံတပိၢ်ဘၣ်ဒီး တအိၣ်ဘၣ်ယၤနီတမံၤ လၢတၢ်ဘံၣ်တၢ်ဘၢဒီး ဟူးဂဲၤလဲၤကွံာ်လီၤနီၤ. သုးက့နွံနာ်က့န့ၣ် ယမၤစၢၤဘၣ်တဘၣ်န့ၣ် တဟူးဘၣ်တမ့ၢ်ဘၣ်ဟူးဂဲၤ ဒီပုၢ်ဝဲၢ်သ့ၣ် သုတသ့ၣ်ညါ သုးက့နွံလၢပှၤမၤစၢၤတဘၣ်န့ၣ် ယမၤစၢၤတမ့ၢ် ပှၤမၤစၢၤအါန့ၢ်ယၤဒီဒူၣ် အဟူးဂဲၤဒီဒူၣ် တၢ်မ့ၢ်န့ၣ် သုတသ့ၣ်ညါ သုးက့နွံပူၤန့ၣ်နီၤ. ခဲမုၢ်တနံၤဘၣ်န့ၣ် သုခိးကွၢ်ဘၣ် သုထံၣ်ဘၣ်လီၤ. သုးက့ဃုခးတၢ်နာ်က့န့ၣ် အအိၣ် BGF လဲၣ် ပတတဲပၠးနသုဘၣ် ပတဲဖျါနသုဘၣ် တၢ်မ့ၢ်အီၤန့ၣ်အခါန့ၣ် အမံၤသၣ်ဒ်ပတကိးဖျါဘၣ်မးနီၤ. ပတဲပၠးနသုကန့ၣ်လီၤနီၤ. သုနၢ်ပၢၢ်လီၤ. အလီၢ်ခံကတၢၢ်ဒီး ယအဲၣ်ဒိးတဲတၢ်နီတမံၤဘၣ်နီၤ. ပကဃ့ဝံသးစူၤ ပကဃ့တိၤသးဂီၤပီၤန့ၣ် ပကဃ့ ဆူၣ်တီန့ၢ်ပသုးမုၢ်ဒိၣ်ဂီၢ် ပကဃ့ထူသၣ်ကဖၣ်ကမီၤ သုးမုၢ်ဒိၣ်ဂီၢ်ကိးဒံကိးဒဲးလၢတက့ၢ်နီၤ. ပဒီပုၢ်ဝဲၢ်ကိးပူၤကီၢ်ချၢ ပဒီပုၢ်ဝဲၢ်ကိးပူၤကီၢ်ချၢနီၤ ကၠီဝဲဒၣ်ပမိၢ်ပပၢ်ပဖံဖု မုၢ်ဂၢ်ဖါတံၢ်သရၣ်သမါနီၤ သူၣ်ဘီၣ်သးစၢ်ကိးဒံကိးနီၤ ဖိသၣ်တုၤလၢသးပှၢ်သးပှၢ်တုၤလၢဖိသၣ်နီၤ ပခိၣ်ပနၢ်ဆၢထၢၣ်တၢ်မ့ၢ်တၢ်တီ သူၣ်ဒူသးဒူသူၣ်ဆူၣ်သးဆူၣ်နီၤ ဖိသၣ်တုၤလၢသးပှၢ်သးပှၢ်တုၤလၢဖိသၣ်နီၤ လဲၤတၢ်မဲာ်ညါန့ၣ် ပူၤဒၣ်တၢ်ဖှီၣ်တၢ်နးဒီးကီၢ်တၢ်ခဲဒီးခိၣ်ဆူၣ်ခိၣ်နၢ် ပူၤဒၣ်ဝဲကျိချံပှၤသၣ်တံၢ်ကစၢ်သ့ၣ်ကစၢ်ဝါကစၢ်ဟံၣ်ကစၢ်ဃီကစၢ်နီၢ်ခိနီၢ်သးခိၣ်န့ၣ် သးမံနီၢ်ကီၢ်နီၢ်မၠၣ်ခဲလၢာ်ကစ့ၢ်ကီးဆၢဒၣ်သုကိးမုၢ်စ့ၢ်ကီးမုၢ်ဟါဝဲလၢတက့ၢ် ဘၣ်ဆၣ်န့ၣ် ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသု ဖံးအါဒံအါသးကအိၣ်ဒီးနသုထီဘိဝဲလၢတက့ၢ် မၤန့ၢ်ကီၢ်သူလ့ၤပက့ၤထံၣ်သးလၢကီၢ်သူလ့ၤပျဲၢ်ပျဲၢ်ချ့ချ့ဘၣ်လၢတက့ၢ်နီၤ ဝဲဒၣ်ပဒီပုၢ်ဝဲၢ်လၢ သူပဒီပုၢ်ဝဲၢ်အိၣ်ကိးပူၤကီၢ်ချၢနီၤ အိၣ်လၢ ယူကီၢ် USA အိၣ်လၢ Australia အိၣ်လၢ လဲၤအိၣ်လၢထံဂုၤကီၢ်ချၢ အိၣ်လၢကီၢ်ကၠီၣ်တဲၣ်ခဲလၢာ်စ့ၢ်ကီး ပူၤကီၢ်ချၢခဲလၢာ် ပဒီပုၢ်ဝဲၢ်မုၢ်နွံမုၢ်န့ၣ်နီၤ အဝဲတဂၤလၢတၢ်ဘူၣ်တၢ်ဘျီ တဂၤလၢတၢ်နာ်အီၤန့ၣ်နီၤ အဝဲလၢဆီၣ်ထွဲ ဆီၣ်ထွဲမၤစၢၤအီၤမ့ၢ်ဂ့ၤ ဆီၣ်ထွဲမၤစၢၤအီၤလၢပှၤအိၣ်မ့ၢ်ဂ့ၤ ဆီၣ်ထွဲမၤစၢၤအီၤယအိၣ်မ့ၢ်ဂ့ၤ တၢ်ကရၢကရိကိးပူၤဒဲး ဝဲဒၣ်သူၣ်ဘီၣ်သးစၢ်ကိးဒံကိးဒဲးနီၤ ဖိသၣ်တုၤလၢသးပှၢ်သးပှၢ်တုၤလၢဖိသၣ်နီၤ လဲၤအိၣ်လၢထံဂုၤကီၢ်မ့ၢ်ဂ့ၤ အိၣ်ကိာ်ပူၤမ့ၢ်ဂ့ၤနီၤ ပူၤဒၣ်တၢ်ဖှီၣ်တၢ်နး တၢ်ကီတၢ်ခဲ တၢ်ဝဲခိၣ်ကၠူကနၣ် ပဝဲကျိချံပှၤသၣ်နီၤ ပူၤဒၣ်တၢ်အၢတၢ်သီ တၢ်ခိၣ်ကၠူကနၣ် ပဝဲဒၣ်တၢ်ဆူးတၢ်ဆါခဲလၢာ် ကစဲးဒ်သိးသူၣ်သးအိၣ်လၢပှၤလီၤကီလၢထီၣ်ပတၢ်လၢက့ ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသု ဖံးအါဒံအါသးကအိၣ်ဒီးနသုနီၤ ပက့ၤထံၣ်လိာ်သးလၢကီၢ်သူလ့ၤ ပက့ၤအိၣ်ထံၣ်လိာ်သးလၢကီၢ်သူလ့ၤဖျဲၣ်ဖျဲၣ်ချ့ချ့ဘၣ်လၢတက့ၢ်နီၤ ဆူၣ်တီကဲန့ၣ်လီၤ ယဲဆူၣ်တီတဘၣ်နီၤ ပူၤဒုၣ်ပူၤဒါ နဒုၣ်နဒါ ယွၤဆိၣ်ဂ့ၤသု ယွၤကွၢ်ထွဲသု ယွၤအိၣ်ဒီးနသု မၤန့ၢ်အီၣ်ကဲလိၣ်ဘၣ်လီၤကီလၢထီၣ်ပတၢ်လၢတက့ၢ်နီၤ ဟါလၢဂ့ၤ ဂီၤလၢဂ့ၤ နံၤလၢဂ့ၤ bye bye နီၤ bye bye.